วัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယါဒီးလံနီၤ, တဂီၤညါဒုး ပကလဲၤထၢကုၢ်ဒီးလီၤဒီပုၢ်ဝဲၢ်, နံၤညါပပီၤလီၢ်ခံဒီးလံ, ယမုၢ်ဂၤဂၤ, ယမုၢ်ဂၤကွံလၢဂၤ ဟဲဝါလီၤဘူၣ်ဒီးဘၣ်ဒီးလံနၤ, အဝဲမ့ၢ်စးဒီပုၢ်ဝဲၢ်, လၢပထံၣ်နီၣ်မဟါ တစဲးဖိလီၤန့ၣ် ပကလဲၤထၢကွၢ်တၢ်နံၤညါ, တညါဘၣ် ပမ့ၢ်ဖုဟဲတုၤလၢယၤဘၣ် ပမ့ၢ်ဖုချ့မး, မ့ၢ်ပနီၢ်ဘိဒီး လီၢ်ခၢၣ်ဝဲဒၣ် မူတဝါဘၣ်တဟဲယဲၢ်ဘၣ်, မ့ၢ်ဖုဒီး ဒီပုၢ်ဝဲၢ် လ့တတၢ်မံၤ လ့တတၢ်မံၤ ချ့သံလီၤ, တၢ်ယလဲၤအိၣ်ဘၣ်ဒီးအမး, ယလဲၤအိၣ်ဘၣ်ဒီးဒ်ကယၤဘၣ်လီၤဒီကဘိဒီး, ဂီၤပျံၤထီၣ်, ပလဲၤလၢမုၢ်ဝါအီ 2 နၣ်ရံၣ်န့ၣ် မုၢ်ဂၤဒၣ်, ပကျါန့ၣ်ပျံၤမးဖးန့ၣ်လီၤ, ကဲတဂီၤညါပတတဲအါဘၣ်ဒီး ဝဲပလဲၤဘၣ်တကိးဒီးဟီ, ပကလဲၤထီၣ်ဘၣ်တကိးကိးဒီးဟီ, နီၢ်ကမိၢ်နီၤ, ဆိကမိၣ်တဂီၤညါဒုးကန့ၢ်အါဖျဲၣ်စဲးနီၤ န့ၢ်အါ, န့ၢ်အါနီၤ, တဲတချ့ဒုးမ့ၢ်လီၤတံၢ်ဘၣ်ဟီဒီး, လၢပတတဲဘၣ်ပလဲၤဘၣ်တကိးဒီးဝဲ လဲၤထၢဘၣ်တကိးဒီးကုၢ်နီၤ ဒီပုၢ်ဝဲၢ်တနံၤညါ, မုာ်မး, ကဲဒီပုၢ်ဝဲၢ်နီၤ, ကကတုၤဒီးလၢဃီဘၣ်ထီၣ်ခီၣ်ထံးဒီးလံနီၤ, ဟဲကဒီးလံနီၤ ကမိၢ်နီၤ, မုၢ်ဂၤတုၤတၢ်တၢ်လီၢ်ခံ, ဃီဘၣ်တကိးဒီးဃီဒီးဟီဒီပုၢ်ဝဲၢ်, ထံဆးလီၤနီၤ ကမိၢ်နီၤ, ထံဆးလီၤ, ပထီၣ်ဃီ, ပၢ်လၢပကလဲၤတိလိာ်သးလူ လူတလးအကိး, ကဘၣ်ထီၣ်လံ ခါခါဒီးဝဲ, ဃီတဘိအံၤဒုး ယကွၢ်လၢအပိၢ်ပာ်ဒီးအဘျ့ကဘၣ်, မူခိၣ်စူၤပာ်ဝဲ, အဘျ့ဘၣ်တဲလီၤ, အဘျ့မး, ခီဖံးလၢ ဘီပာ်ဒုးသးခုလံနီၢ်တံၢ်နီၤ, ပာ်ထီၣ်လံတရီ, ဖးန့ၣ်လီၤ, နီၢ်တံၢ်ကျါလီၤမ့ၢ်ခုဘၣ်, ကျါလီၤ ပလဲၤတိလိာ်သးလၢကျါအကိး, မ့ၢ်, ကဲဒီပုၢ်ဝဲၢ်နီၤ ခါဒံးဟဲတုၤကလးအကိးလံ ထံၣ်ကုၢ်လံနီၤ ဒီပုၢ်ဝဲၢ်န့ၣ်, မ့ၢ်, နီၢ်ခုမိၢ်တဲတၢ်ထံၣ်ကုၢ်လံ, မ့ၢ်ထံထံ, ဒီပုၢ်ဝဲၢ် မူခိၣ်စူၤဖျါလံ, မူခိၣ်စူၤ နီၢ်ခုမိၢ်ထုးအီၤလၢလဲၤဖျဲၣ်ဒံး, ဒီပုၢ်ဝဲၢ်, ဒီပုၢ်ဝဲၢ်ကွၢ်လၢထံလီၤလၢယဲ အပှဲၤထီၣ်သးယဲ, လီၤတံၢ်ကျါ, တဘၣ်တၢ်လီၢ်ဒိၣ်န့ၣ်လီၤဘၣ်, သးခုပျံၤ, ထံဆးလီၤနီၢ်ခုမိၢ်, ထံဆး, သးခုမ့ၢ်နီၢ်ခုမိၢ်, သးခုပျံၤ, အကဲတၢ်ဖျၢၣ်မ့ၢ်ကးဘၢကဒါမ့ၢ်ဝဲတဲဒၣ် မူခိၣ်မ့ၢ်စူၤအကအု, မူခိၣ်မ့ၢ်စူၤမ့ၢ်ဒံးအကအု, လၢတိၢ်ယခုဘၣ်, အိၣ်ဖးဒိၣ်မးတၢ်တိၢ်, ဖးဒိၣ်က့, လီၤတံၢ်ကျါ, အံၤတနံၤအံၤဒုးဘၣ်ဆိၣ်ဂ့ၤလံဒီပုၢ်ဝဲၢ်, ဖဲမုၢ်ဟါန့ၣ်အီၣ်ဘၣ်ဘၣ်နီၤ, ခါခါပှၢ်ဟဲထီၣ်တုၤလီၤ, နကွၢ်အံၤဒီးဒ်ဟီဒီးဒိ, အိၣ်ဒၣ်ဝဲနီၤ, ဖဲန့ၣ်နီၤ, မ့ၢ်, တံၢ်ကျါလီၤ, လူတၢ်ဖိခိၣ်စဲး, မ့ၢ်, မ့ၢ်, တၢ်လၢ, ဒီပုၢ်ဝဲၢ်အံၤ, ဝါ, ဝါ, တဲတဂ့ၤ, မုၢ်ဂၤကနၢ်ဟူဝဲဒၣ်, ယမုၢ်ဂၤကနၢ်ဟူဝဲ, ယမုၢ်ဂၤမ့ၢ်နၢ်ဟူဝဲဒီး တမ့ၢ်တအီၣ်ဘၣ်, ယမုၢ်ဂၤကျါတက့ၢ်မး, ဒီပုၢ်ဝဲၢ်အံၤနီၤ, ဝါ, ဝါ, လီၤတံၢ်ကျါဝဲဒုးအံၤ, ကလဲၤလဲၤ ကလဲၤလဲၤ အဒိၣ်ထီၣ်ပၠးတၢ်လီၤ, ဘၣ်ဆိၣ်ဂ့ၤ ဘၣ်ဆိၣ်ဂ့ၤ, သးခုသံ, ဆိကမိၣ်ဒီပုၢ်ဝဲၢ်သးခုကဲးလီၤ, မ့ၢ်လံ ခုဘၣ်အံၤ, ဒီးခုဘိဒီး, ဒီးဒုးထဲလီၤဒီပုၢ်ဝဲၢ်တကွၢ်လၢ, တမၤဃဲတမၤကွၢ်လၢၤဘၣ်, မၤလၢၤတဂ့ၤ ခုဘၣ်ဧၢ, န့ၣ်တစိၤလံ, ဒီးခုမိၢ်န့ၣ်တစိၤလံ, သးခုပျံၤဒီး, သးခုဘၣ်ညါ, လဲၤမၤဟးဒီးန့ၣ်တထံၣ်နီတဖျၢၣ်, မ့ၢ်လံ, ဆူအီၤ ဆူအီၤခုဘၣ်, ကုခံဖျိဘၣ်မ့ၢ်ဧါ, ကုခံဖျိဘၣ်, တမုၢ်ဘှီလီၤဟဲထီၣ်သီန့ၣ်လီၤ, အကဲယမုၢ်ဂၤလဲၤတဲလၢကွဲး, တုၤလၢသ့ၣ်ညါကုထီၣ်လီၤ ဟဲဆီၣ်ဆါအိၣ်ခိးအညီလၢၤဘၣ်, စံမိၣ်ပလဲၤဃီၤလၢပထံနီၣ်ကုလီၤယၤ, ဟဲအိၣ်ခိးနၤဖဲလဲၣ်, ဟဲအိၣ်ခိးဝဲလဲၣ် နီၢ်ကီၢ်ဒီး, နီၢ်ကီၢ်ဒီး, ဟဲထၢကုတီတီကဒီးနီၤ, ဝါ, အိၣ်လၢဟီၣ်ခိၣ်လၢဖျါလံ, ဖးန့ၣ် ဖးန့ၣ်, မုၢ်ဟါမူခိၣ်စူၤဒိၣ်နီၤဒီး, လီၤတံၢ်ကျါ, ဖးခုဘၢဘၢ, ခူစနါတဖျၢၣ်ခံဖျၢၣ်ဒ်လဲၣ်, ဝါ, ဘၣ်ဆိၣ်ဂ့ၤ ဘၣ်ဆိၣ်ဂ့ၤ ဒီပုၢ်ဒီဝဲၢ်ဧၢ, ဒီပုၢ်ဒီဝဲၢ်, ဒီပုၢ်ဒီဝဲၢ်, အိၣ်, တနံၤညါဒုးအီၣ်ဘၣ်ကုာ် လံ, တဲဒိၣ်ဒိၣ်တဂ့ၤ ဒီပုၢ်ဒီဝဲၢ် ယမုၢ်ဂၤကနၢ်ဟူဝဲဒၣ်, ပှၤယမုၢ်ဂၤကျါအချ့မး ယမုၢ်ဂၤကျါ, ဖးန့ၣ်နီၤ, မ့ၢ်လံ ဘှဲဘှဲလဲၣ် စံမိၣ်, ယဟးခွဲးကွၢ်ပျးကွၢ်တၢ်လဲၣ် တသံဘၣ်ယဲ, နီၢ်ခုမိၢ်နီၤ, နီၢ်ဒီးအိၣ်လၢက့ၤ, ဒီးပၢ်တမံၤန့ၣ် တပ့ၢ်ညါဒ်ဝဲဒ်လီၤတံၢ်ကျါလီၤ တနံၤညါခုပၢ်အီၣ်ဘၣ်လံ, အီၣ်လံ, သးခုမး, သးခုမး, မ့ၢ်, မုာ်မး ဒီပုၢ်ဒီဝဲၢ်ဧၢ, ဂဲၤထၢၣ်ဂီၤသ့ၣ်တန့ၢ်စိဘၣ်ဘၣ်, စိဘၣ်ဘၣ် ဒီပုၢ်ဝဲၢ်, လီၤတံၢ်ကျါလီၤ, လီၤတံၢ်ကျါ, လီၤတံၢ်ကျါ, ပကလဲၤထၢမးကိးတၢ်ဒီးဒူၣ်လီၤန့ၣ် ဟဲထံနီၢ်လီၤန့ၣ် တၢ်လၢပကဃုကွၢ်တၢ်စၢၤဘၢဘၢလီၤ. ပမုၢ်ဂၤတၢ်လီၤ အ့စ့လီၤနီၤ. အ့စ့လီၤ. ကဲဒီပုၢ်ဝဲၢ်ထံၣ်ဒီးတဖျၢၣ်ဒီးလံ လၢပဟဲက့ၤထၢန့ၣ်လီၤ. ဝါ, ဒီပုၢ်ဒီဝဲၢ်ဧၢ, တၢ်တနံၤညါဒုး ထၢဘၣ်တကိးကုၢ်မုၢ်တပှၢ်လီၤ, လီၤတံၢ်ကျး, လၢဟီၣ်ခိၣ်လာ်န့ၣ်, ဟီၣ်ခိၣ်လာ်န့ၣ်, ဝံၣ်တံၢ်လီၤ, ဝံၣ်ဝံၣ်ဘဲဘဲလီၤ, မုၢ်ဂၤဟဲထီၣ်လံ, အံၤဒီပုၢ်ဝဲၢ်လံ, အိၣ် ထံဆါလီၤနီၤ ဖုမီၤနီၤ တအါဘၣ်နၢ်က့ၤသ့ၣ်နီၤ ဒီပုၢ်ဝဲၢ်, လ့လ့ဒီပုၢ်ဝဲၢ် ဒီဒူၣ်, မ့ၢ်ဧါ, လၢလၢ်အိၣ်ဒံး လၢလၢ်အိၣ်ဒံး အိၣ်ခုမီၤလၢန့ၣ်, အံၤ လီၤတံၢ်ကျး သးခု သးခုမး, ဖးန့ၣ်လီၤနီၤ, ဖးန့ၣ် ဖးန့ၣ် ဖးန့ၣ်, မ့ၢ်ထံၣ်ကဒ်သးခုတံၢ်လီၤ ဒီပုၢ်ဝဲၢ်, တသွါဘၣ်နၤလ့လ့လ့, အိၣ် ဒီဒူၣ်, အိၣ် ထံဆါလီၤ မုၢ်ဂၤထဲတၢ်ဆၢလၢအတဲဝဲတၢ်အိၣ်က့ၤ, မ့ၢ်ဧါ, တၢ်အိၣ်ပူၤဖျဲးပူၤဖျဲး, အိၣ်ဒၣ်ဝဲက့ၤဒီး, ဒီပုၢ်ဝဲၢ်နကွၢ်လံ, အံၤတၢ်လၢမၤ, ဆီၣ်ဆှံဒီးပယါပာ်လီၤန့ၣ်, ဝါဃးဝါဃး, မ့ၢ်မ့ၢ်မ့ၢ်, အိၣ်ဆိးဖးစၢၤဒၣ်ဝဲ အအိၣ်ဆိးဝဲလၢအဖးဒိၣ်လီၤ, တၢ်မ့ၢ်အကဲ, တၢ်ဃးဃးလၢပၢၢ်ထီၣ်, အိၣ်ဟီၣ်ခိၣ်လာ်နီၤ, ဒီပုၢ်ဝဲၢ် န့ၣ်ဒီးဖျၢၣ်ခံဖျၢၣ်လံ, မ့ၢ်, ကဲတၢ်လီၢ်လၢာ်လံ, ဘၣ်ဒီး, လၢာ်နီၤ, မ့ၢ်, ပကဆၢဒီးလၢဘၣ်ဒီး, လၢပထံၣ်လီၢ်ဒီးပမုၢ်ဂၤလီၤန့ၣ်, ပလဲၤတိၢ်လီၤသးလၢမုၢ်ဂၤ, မ့ၢ်ကဲ, ဒီပုၢ်ဝဲၢ် နီၢ်ခုပၢ်ထံၣ်ကဒီးလံနီၤ, ဖဲဖဲန့ၣ်, ပရံကရံပြီကဒီး, အတၢ်, လၢဒီပုၢ်ဝဲၢ်န့ၣ်ဒီးဘျုးတိၢ်ဒီးလံနီၤ, ထံဆါလီၤနီၤ, တံၢ်ကျး, တံၢ်ကျး မုာ်မး, မ့ၢ်, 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 ပန့ၢ်ကုၢ်, အဖျၢၣ်ဖဲတၢ်လူၢ်ဒီခိၣ်လၢ, မ့ၢ်, ဒီးဖဲအံၤန့ၣ် ဟဲထၢမုၢ်ဖဲဒီး တဝးဝဲဟးဂီၤမးနီတမံၤ တထံၣ်တၢ်နီတမံၤဘၣ်, မ့ၢ်ဧါ, ယထံၣ်လၢဖျၢၣ်ကဘၣ်, ဒီပုၢ်ဝဲၢ်, မုၢ်ဂၤသံမိၢ်, ကးဘၢတၢ်လၢဖျၢၣ်န့ၣ် ကွၢ်န့ၣ်ဘၣ်, အလၢဖျၢၣ်န့ၣ်, ထံၣ်တဖျၢၣ်လီၤ, ယကးအဂီၢ်ဂ့ၢ်ဒဲးအံၤဒီပုၢ်ဝဲၢ်, ထံၣ်တဖျၢၣ်လီၤ, အဂ့ၢ်လဲၤလဲၤနီၤ, မ့ၢ်အိၣ်တဖျၢၣ်, ကဘၣ်ကိးဘၢဘၢဒီးဝဲ, ဆိကမိၣ်ဒ်အဝဲ, မ့ၢ်, ခါခါဒုး, ကစၢၢ်ကလိလၢခါခါဒုး ကွၢ်တၢ်တဖျါနီတမံၤဒံးဘၣ်, တၢ်ကသွံတီၣ်ဒီးဝဲ, မုၢ်နၤကီ, မုၢ်ကီၢ်စူၤဒိၣ်နီၤ, ဖဲတၢ်အူလီၢ်အံၤနီၤ, ထံဆးလီၤ, ထံဆး, လၢဖျၢၣ်က့ၤ, မုၢ်ပျံၤဒီး, မုာ်မး ဒီပုၢ်ဝဲၢ် ထၢဘၣ်တကိးကုၢ်ဘၢဘၢတနံၤညါဒုး, ဟဲပှဲၤဒီးမံၤချီလွံၢ်ဘိၣ်, လၢတံၢ်ကျး, အိၣ်လၢတၢ်အူဖးလၢ်န့ၣ်, သးခုပျံၤဒီး, ခုအီၣ်မုာ်မးဒီပုၢ်ဝဲၢ်, ကဲနခွဲးမ့ၢ်ဆူၣ်န့ၣ်အဒၢးဟးဂီၤ, မၤလိခွဲးဆူၣ်ဆူၣ်ဘၣ်, လီၤနဟဲထၢဘၣ်ဒံး, မ့ၢ်ဟဲထၢဘၣ်ဒံး ဒီပုၢ်ဝဲၢ်ဟဲထၢဘၣ်လီၤ, မ့ၢ်လံဃုဘၣ်, မ့ၢ် ဘၣ်ယအိၣ်တန့ၣ် က့လၢတီၢ်နီၤ လံာ်က့ပျံၤဒီး, ဃုဘၣ်လီၤဝဲလဲၣ်ဃုဘၣ်, ပှၤနီၢ်က့ၤလီၤတဘၣ်, ဘၣ်လီၤ မုၢ်မးမုၢ် ထံဖျၢၣ်ထံဖျၢၣ်ယကဲဒုး, မ့ၢ်ဧါ, မုၢ်မး, မုၢ်လီၤတံၢ်ကျးလီၤ, လီၤဘှံးလီၤဘှံးခါန့ၣ်, မ့ၢ်, အဝဲဒုး နဖုဖုလီၤ တၢ်လီၤဘှံးခါ စံၣ်လၢ, စံၣ်လၢ, နီၢ်ကီၢ်ကၢ်လီၤဃုဘၣ် ကဲ ဒီပုၢ်ဒီဝဲၢ်, ပမ့ၢ်ထံၣ်ကုၢ်မး ပကတိၢ်လိာ်သးဒီးနီၤ, ကဲ ဒီပုၢ်ဒီဝဲၢ် ပထံၣ်ဒီးဖျၢၣ်ခံဖျၢၣ်ဒီးလံ, ထံပြိထံပြံလံ ဒီပုၢ်ဝဲၢ်, ထံဆါလီၤနီၤ, ဖးဒိၣ်လီၤ တၢ်ဖျၢၣ်, မ့ၢ်လံ, ဒီပုၢ်ဝဲၢ်, ထံဆါလီၤကမိၢ်နီၤ, တၢ်တနံၤညါဒုးတၢ်ကပီၤတဂ့ၤဝဲဘၣ်ဒီပုၢ်ဝဲၢ်, တနံၤညါယဆိကမိၣ်လၢတၢ်ဆိကမိၣ်ပမူခိၣ်ကလၢ်တထံၣ်, မ့ၢ်, ပခိၣ်ကလၢ်တထံၣ်, မ့ၢ်, တထံၣ်တတဲဒီး ဟးအိၣ်ခိးသူယီၤဘၣ်ဘျီဝဲသးဒီး လံလံလံ အိၣ်တ့ၢ်, အိၣ်ဘၣ်မ့ၢ်အါ အိၣ်ဘၣ်ဒီးပာ်နီၤ, မ့ၢ်လံ, လၢပူၤဖျၢၣ်လီၤ, ထံဆါလီၤနီၤ ဃုမိၢ်သးခုလီၤ, ထံဆါလီၤသးခုဂ့ၤမး ဒီပုၢ်ဝဲၢ်, နထံၣ်ပူၤလၢဖျၢၣ်န့ၣ် သ့ၣ်သးခုမးနီၤ ဃုမိၢ်, တနံၤညါသးခုပျံၤနီၤ, ဒီပုၢ်ဝဲၢ်, လၢတိၢ်ယဲဒီပုၢ်ဝဲၢ် ဖးန့ၣ်လီၤ, ဖးန့ၣ် ဖးန့ၣ်, ခံတိၢ်ညါ ထံဆးလီၤ ဒီပုၢ်ဝဲၢ်နီၤ တ့ကျး တ့ကျး ဃုအီၣ်မုၢ်မးနီၤ ဃုအီၣ်မုၢ်မး ဒီပုၢ်ဝဲၢ်လ့နီၤ ဃုအီၣ်ဘၣ်တကိးဘိဘိ ဒီပုၢ်ဝဲၢ် လ့ဒီဒူၣ် လ့ ထံဆးဒီးဃု မိၢ် ပှၤကျါမ့ၢ်အိၣ်လၢတၢ်အူလီၢ်န့ၣ် ဖျၢၣ်ဖျၢၣ်ဖးဒိၣ်နီၤ ဝါ လီၤတ့ကျးဃုမိၢ် လီၤတ့ကျး ဖးန့ၢ် ဖးန့ၢ် ဒီပုၢ်ဝဲၢ် နံၤညါဒ်ပကန့ၢ်အီၣ်ဘၣ်ဒီး န့ၢ် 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 အံၤလ့က့ဃုဃုပၤ အံၤဒီပုၢ်ဝဲၢ် တီၢ်တ့ကျးဒီပုၢ်ဝဲၢ် ဝါ ကွၢ်ဂ့ၤမး သးခု သးခု သးခုပျံၤ ဆိကမိၣ်ဒီးယမုၢ်ဂၤဒီပုၢ်ဝဲၢ်သးခုကဲယဲလီၤ မ့ၢ်လံ မ့ၢ်ယၤနီၤ မ့ၢ်လံ ဃုဘၣ်တကိးမီၢ် ဃုဘၣ်တကိးကုာ်နီၤ တၢ်လူၢ်လၢထီၣ်ဆိထီၣ်ဆိယဲလၢ ဖဲမဟါထီၣ်နီတဖျၢၣ်ဘၣ် သးခုအံၤမး တနံၤ လၢဖဲန့ၣ်ထံၣ်ဒီပုၢ်ဝဲၢ် မ့ၢ် အံၤဒီပုၢ်ဝဲၢ်န့ၣ်ဒီး ဖျၢၣ်နီၤ ဖျၢၣ်သွါလံ ဘျီညါ မ့ၢ် တဲပဟဲလၢအိၣ်န့ၣ် ပထံၣ်နီၣ်ပာ်တစဲးမး မ့ၢ် ထံၣ်နီၣ်ပာ်တစဲးလီၤ ပဟဲလူၤဆိယဲလီၤ မ့ၢ်တလူၤဆိဘၣ်ဒီး ပဟဲယဲလီၤနီၤ မ့ၢ်နီၤ ထံဆးလီၤနီၤ တၢ်ဖျၢၣ်တမ့ၢ်ကုာ်အီၤကုာ်ဘၣ် အပြံ အပြံ ပြံကလဲၤ ပြံကလဲၤ အဒိၣ်လၢၤဘၣ် ကုာ်လၢအဖျိးဒီး အဘီလံ အဘီက့ၤလီၤဂာ်လၢကျါန့ၣ် ဒိၣ်ကီ ဒီပုၢ်ဝဲၢ်ပန့ၢ်ဒီး သးခုဖဲညါ တၢ်န့ၣ်ညါ သးခုမး ထံၣ်အီၣ်ဘၣ်ကုာ်ကသးဖှံမး သးဖှံမး မ့ၢ် မ့ၢ် ဃုကွၢ်ပျီဘၣ် ဘၣ် ထံၣ်ဒီးမး ပကထၢဘၣ်တကိးဒီးဒီပုၢ်ဝဲၢ်နီၤ မ့ၢ် ကဲဒီပုၢ်ဝဲၢ်နီၤ အံၤခါခါပထံၣ်ဒီးတိၢ်တိၢ်တိၢ် ခါခါပန့ၢ်တပူၤလံန့ၣ် န့ၢ်ဖျၢၣ်ဆံးဒ်လၢမုၢ်ဂၤဧၢ တပူၤဒံးဖဲလဲၣ် လၢနီၢ်ဃုမူ ယဲဒီပုၢ်ဝဲၢ်နီၤ ပကမၤလၢဖျိးထီၣ်ကျါအံၤလီၤနီၤ အံၤဒ်သိးကကါအံၤ ဆဲးထီၣ်သးခါအံၤလီၤ ဒိၣ်ထီၣ်ဝဲ လၢဒီပုၢ်ဝဲၢ် အိၣ်က့ ၤ မုၢ်ဂၤတဲဒၣ်လိၤနခံတချုးဒီး ကဲ ဟဲလံဝဲဘၣ် ယဟးတဘၣ်ဘၣ်စံမူ ဝါ လီၤတံၢ်ကျး ဒီပုၢ်ဒီဝဲၢ်ဧၢ ကွၢ်ဂ့ၤမး တနံၤညါထၢကုဒုနီၤ မ့ၢ် ခုမိၢ်ထၢန့ၢ်ယၤမုၢ်ကီးနီၤယဲ မ့ၢ် လီၤတံၢ်လီၤနီၤ မ့ၢ် တၢ်အဲၣ်တၢ်ကွံ ယထံၣ်ပူၤဖျဲးပူၤဖျဲး ယလဲၤတၢ်ကပၤဝဲန့ၣ် တၢ်မ့ၢ်တၢ်ကျးပတဝဲး မ့ၢ်ကိးယလီၤယဟးဘၣ်ဟဲက့ၤ အခါခါဒ်ဆးဒီးဒၢးဒီးဒိၣ်နီၤ ဒီပုၢ်ဝဲၢ် မ့ၢ်ဆးဒၢး လီၤတံၢ်ကျးလီၤဝဲ မ့ၢ် ခိၣ်မ့ၢ်စူၤဒုးဖးန့ၣ် ဖးန့ၣ် ဖးန့ၣ် ကဲပဃုဘၣ်တကိးဒီးဟီဒီး ပမ့ၢ်ထံၣ်မး ပထၢဘၣ်တကိးဒီးနီၢ်ဃုမိၢ်နီၤ ကဲဒီပုၢ်ဝဲၢ်ထံၣ်ဒီးလံ လၢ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  လၢနီၢ်ဃုမိၢ် ဖးဒိၣ် ဝါ ဖးဒိၣ်ကံ စံမိၢ်ဧၢ တဖျၢၣ်ဖျၢၣ်ဒုး နဲလၢ ဖးဒိၣ်ကံ လီၤဒူၣ်အီၤ စံမိၢ်ဧၢ န့ၣ်ယမုၢ်ဂၤသးကဲဟီလံဒီပုၢ်ဝဲၢ် ဖးန့ၣ် ဖးန့ၣ် ဖးန့ၣ်ဒီပုၢ်ဝဲၢ်ကွၢ်အံၤ လၢတၢ်ဖလါ ဝါ ခွဲးတၢ်ဘၣ်ဃုဖျၢၣ် လီၤတံၢ်နီၤ မၤဖျါဘၣ် လၢ ဒီဒူၣ်ဒီထၢဝဲဒုး ကမိၢ်လိၣ်လဲၤလဲၤလီၤ မုၢ်ဂၤဧၢ ဒီပုၢ်ဒီဝဲၢ် ထၢဘၣ်တကိးဝဲဒုး သးခုမးတၢ်နံၤညါဒုး သးခုမး လီၤတံၢ်ကျးနီၢ်ဃုမိၢ်နီၤ တၢ်ခါဒုးဆိကမိၣ်အိၣ်ဘၣ်မး အီတၢ်ခါဆးထီၣ်ဒၢးဒုး ဒီပုၢ်ဝဲၢ် နကွၢ်လၢအိၣ်က့ၤနီၢ်ဃုမိၢ်နခီၣ်ထံး မ့ၢ် ဖျါတကဲလီၤမး လီၤတံၢ်လီၤနီၤ လီၤတံၢ်ကျး ကဲနဘၣ်ဝံၤဟီယီယီလီၤမး နဝံၤဟီမ့ၢ်ဆူၣ်နၤကဲဒၢးဟးဂီၤ မ့ၢ် ဒၢးဒ်ဟီဒၢးဒ် အိၣ်ဒံး အိၣ်ဒံးမးနီၤ တၢ်လီၢ်ဃုဃုပၤ အိၣ်လၢလီၤ ဒီပုၢ်ဝဲၢ်တၢ်တလီၢ်ဒ် ထံဆးလီၤ ပကဆွံလီၤလီၤနီၤ တၢ်လီၢ်ဒ် ကၠိလံ ဒီပုၢ်ဝဲၢ်လံနီၤ ဖးန့ၣ် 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 ဝါ အ့ဒၢးဒ်ဟီလဲၤလဲၤနီၤ ဝါ လ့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  နီၢ်ကီၢ်လီၤ တၢ်ခါဒ်ပကမၤအီၣ် လၢမ့ၢ်ဖျါထီၣ်ကျးဒ်ပကမၤအီၣ်လီၤနီၤ ထံဆးလီၤနီၤ ဃုမိၢ်နီၤ လ့ ဒီပုၢ်ဝဲၢ်လ့လ့ ဝီလီၤတံၢ်ကျးအံၤ မုၢ်ဂၤတဲလူၤနီၢ်ခုပၤခံချၢလၢၤဘၣ်တၢ်နံၤညါ လူၤခံချၢလၢၤယၤ လီၤဒံးဘၣ်ဒီး နီၢ်ခုမိၢ်နီၤ ပူၤဖျဲးပူၤဖျဲးမး ယဝၤကိၢ်လိၣ်ညါ နီၢ်ခုမိၢ်နီၤ အံၤအိၣ်လၢဟီၣ်ခိၣ်လာ်ကဲဒုး အသၣ်သွါစဲးခုပၤ ထံဆးလီၤနီၢ်ခုမိၢ်နီၤ မ့ၢ်လီၤတံၢ်ကျး ဒီပုၢ်ဝဲၢ်လီၤတံၢ်ကျးလီၤ ဝဲအိၣ်ဒံးတိၢ်ဒံး ခွဲးဒီးတိၢ်အိၣ်တိၢ်အ့ၣ် လီၤတံၢ်ဖးန့ၣ်နီၤ ဖးန့ၣ် ဖးန့ၣ် လီၤတံၢ် လီၤတံၢ် လီၤတံၢ်ကျး ထၢဘၣ်တကိးဘၢဘၢ မုၢ်ကတၢၢ်လီၤ မုၢ်ကတၢၢ် မ့ၢ် တၢ်နံၤညါဒုးသးလၢသးဒီးမုၢ်ကတၢၢ်လီၤ တၢ်တနံၤညါ မ့ၢ် မုၢ်ကတၢၢ် တၢ်ခါဆံးကလဲာ်ဒံးနၤ မ့ၢ် အဖျါထီၣ်နၤဒီပုၢ်ဝဲၢ်သးဆံးနီၤ ဘီဘီကလးဒိၣ်မးန့ၣ်နီၤဆါဘၣ် မ့ၢ်ဒီးကဘၣ် အိၣ်ဒံးဧါ ကမုၢ်အိၣ်ဒံးဧါ အိၣ်လၢၤဘၣ်နီၤ မုၢ်ဂၤတဲဘူးကဟဲလူၤယၤဟီဒီး တၢ်လီၢ်ဒုးဟဲဒီးမုၢ်ကီးကျဲဖဲလီၤတဘၣ်တီၢ်ဘၣ်နီၤ ကဲ ပမ့ၢ်ထံၣ်မးပထၢဘၣ်တကိးဒီးနီၤ ကဲဒီပုၢ်ဝဲၢ် ထံၣ်ဒီးလံလၢလၢလၢဒီပုၢ်ဝဲၢ် လၢလၢလၢ ဝါ တၢ်ဖျၢၣ်ဒုး ဖးန့ၣ် နီၢ်ဃုမိၢ် ဒိၣ်ဆံးဒိၣ်ဆံး မ့ၢ်ဒီးကဘၣ် ဒီပုၢ်ဝဲၢ် ဝါလၢအံၤအံၤ ကလဲၤလဲၤလီၤအံၤဝဲ လီၤတံၢ်ကျး လီၤတံၢ်ကျး မ့ၢ်ဟဲထံၣ်ဝဲဒုးနီၤ မ့ၢ်လံ မုၢ်ဂၤမ့ၢ်ထံၣ်ဒ်သိ မုၢ်ဂၤတဲအလိၤနီၢ်ခုပၤခံတချုးဘၣ် တၢ်တနံၤညါဒုး လိၤခံချုးဝဲလဲၣ်ဝဲဒုး ဘၣ်လိၣ်လိၤခံဘၣ် လံဒီဒူၣ်နီၢ်ခုမိၢ် ဒီပုၢ်ဝဲၢ် ဖျၢၣ်ဖျၢၣ်ဖးဒိၣ်နီၤ အိၣ်လၢတၢ်ဖီလာ်နီၢ်ဆါဒံးနီၤ လီၤတံၢ်ကျး Okay နီၤ, ဟးလီၤဒီပုၢ်ဝဲၢ် လ့လ့အိၣ်က့ၤ နီၢ်ခုမိၢ်နီၤ, ဝါ ဒီပုၢ်ဝဲၢ် အဘီဘီလံ ဘီဘီ, ဒီဒူၣ်အံၤတၢ်ကျးဒိၣ်ထီၣ်လၢအါဘၣ်, မ့ၢ်ဒီး ဘီက့ၤကျဲအဖျါလံနီၤ, ကနၣ်က့ၤအဖျါနၤသ့ၣ်မူခိၣ်မ့ၢ်ကၠိန့ၣ် အဒိၣ်ထီၣ်ဒံးခုမိၢ်, လၢတၢ်မ့ၢ်ယီၤဃ့သံလီၤ, အုနီၤ, ဘၣ်ကျဲ ဝါ, ဒီပုၢ်ဝဲၢ် ထီၣ်ကုမုၢ်မး တနံၤညါ, မုၢ်ကတၢၢ်, မုၢ်ကတၢၢ်, မ့ၢ်, မ့ၢ်, အိၣ်ဒံးနီၢ်ခုမိၢ်, အိၣ်ဒံး အိၣ်ဒံး ဃုကွၢ်ဘၣ်ဘၣ်နီၤ, မ့ၢ် ဃုကွၢ်ဘၣ်ဘၣ်, ပူၤဖျဲၣ်ပူၤဖျဲၣ်မးနီၤ, ထံဆးလီၤနီၤ, ထံဆး ထံဆး ဟဲဒၢဒံၣ်ဟဲဒီးဒူၣ်, မုၢ်ကတၢၢ် ဒီပုၢ်ဝဲၢ်တနံၤညါဒီး, ထီၣ်ဘၣ်တကိးကုဘၣ်ဘၣ်နီၤ, အိၣ်က အိၣ်က့ၤ, ဒိၣ်မး, ကွၢ်ဂ့ၤ ကွၢ်ဂ့ၤ ကွၢ်ဂ့ၤ, ဒိၣ်မး, လီၤတံၢ်ကျါ သးခုတံၢ်နီၤ, သးခုတံၢ်, သးခုဖးန့ၣ်လီၤ, သးခုဖးန့ၣ်, တနံၤညါတၢ်သး လ့လ့လ့ဒီး, တနံၤညါတၢ်သးခု, ပကတဲတၢ်ဆံးဆံးလီၤ ခဲပှၤဟးကိးလီၤသးသီၣ်အါမး, ပမ့ၢ်သ့ၣ်ညါလၢပဟဲဒီး ပကဟဲလူၤဝဲ ဒီပုၢ်ဝဲၢ်ကွၢ်အံၤ, ဝါ, လီၤတံၢ်ကျါဒီးခုဘၣ်, သးခုမးနီၤ, သးခုမး, လ့လ့လ့ဒီပုၢ်ဝဲၢ်, ဒီပုၢ်ဝဲၢ်, လ့လ့, ဝါ, လီၤခိၣ်လာ်န့ၣ်ဒီပုၢ်ဝဲၢ်, ဒီးတံၢ်, ဖးန့ၣ်, သးခုပျံၤဒီး, ဝါ, န့ၣ်တကၠိၤလီၤ လံ, ဒီပုၢ်ဝဲၢ်ဧၢ, မုၢ်မး, ပမၤတထံၣ်တဘၣ် အိၣ်ဒံးဒီပုၢ်ဝဲၢ်, တၢ်အတၢ်ဂီၢ်ကဲနၤတဂီၤညါဒုး, မ့ၢ်ဒ်, တၢ်ကတံၢ်လီၤ, တၢ်ကတံၢ်, ဒီပုၢ်ဝဲၢ်ဧၢ, တၢ်မၤဒုးယဲဒၣ် ယကဖျါလီၤဘၣ် ယဲဒၣ်တကဲတပှၢ်နီၤ ယဲဒၣ်, တၢ်ဖးဒိၣ်, တၢ်ဖျဲၣ်, နကွၢ်ဖျါဒီး ယဲကွၢ်ဖျါ ဘၣ်, ဖးဒိၣ်နီၤ, ဆံးဘၣ်နီၤ ခုမိၢ်နီၤ, သးခုမ့ၢ် သးခုမး, သးခုမး, ဒ်, စံမိၢ်ဧၢ, တဲတဂ့ၤနီၤ, စံမိၢ်, ကဘၣ်ယပှၤအိၣ်နၤဒီပုၢ်ဝဲၢ်န့ၣ်, လီၤတံၢ်ကျါနီၤ, ထံဆးနီၤ, န့ၣ်ထံဆး, န့ၣ်ဒီပုၢ်ဝဲၢ်, န့ၣ်, ဃဲဃဲဝဲနီၤ, ဃဲလီၤ, လီၤတံၢ်ကျါဒီပုၢ်ဝဲၢ်, လီၤတံၢ်ကျါမ့ၢ်ဒီပုၢ်ဝဲၢ်, ဖျၢၣ်ဒီးလံနီၤ, ဒုးဖျၢၣ်ဒီးလံ, ပှၤသးခုတံၢ်ယဲဒၣ်, တနံၤညါဒုး, ပှၤသးခုဘၣ်ဒီပုၢ်ဝဲၢ်နီၤ, အိၣ်တပဲနၤ အိၣ်တပဲယဲလဲၣ်, လၢတထီၣ်ဘၣ်နၤ တထီၣ်က့ဘၣ်မးလၢ, မ့ၢ်ဘၣ်ဒီး တၢ်လီၢ်အံၤ ယထၢန့ၢ်နၤန့ၣ်တကၠိၤလံ, ယထၢန့ၢ်နၤန့ၣ် ထၢမူခိၣ်တကၠိၤဖဲတၢ်လီၢ်အံၤလဲၣ်, တၢ်လီၢ်အသးသွါ, တၢ်ဖးဒိၣ်စံၣ်လီၤ, လီၤတံၢ်ကျါ, လီၤတံၢ်ကျါ, ကုကျါန့ၣ်လၢဆီညါဒီး, လၢဆီပှၤတၢၢ်လီၤဃုမိၢ်, ဖးန့ၣ် ဒီပုၢ်ဝဲၢ်, သၢဖျၢၣ်ဒုးဘိထီၣ်တကံလိ, ကွၢ်က့ၤပျံၤဒီးနီၢ်ကဘၣ်နီၤ, တၢ်အံၤ မ့ၢ်ယဟဲထၢလဲၣ်, ယန့ၣ်တကၠိၤညါ, ယပာ်တ့ၢ်အဖိပျုၢ်လၢ်န့ၣ်, ယထၢထဲအသွါလီၤ, မ့ၢ်, ကွၢ်ယထၢဖဲလီၤ ယမ့ၢ်တထံၣ်ဘၣ်နီၤ, တဖျၢၣ်န့ၣ်တမ့ၢ်ကုၢ်အီၤ, တၢ်ဝဲဝါလိၣ်န့ၣ်, မ့ၢ်ဝဲလၢနၤလၢဖျါမုၢ်နီၢ်ဒီး တၢ်ကပီၤတစံးဝဲဒၣ်, တၢ်ခံးတၢ်န့ၣ်ဒီပုၢ်ဝဲၢ်, တၢ်အၢ, တဲလၢတၢ်ခံးတၢ် 7 နၣ်ရံၣ်ဒံးယဲလဲၣ်, ကီၢ်ခီကီၢ်ခီတဂဲၤထၢၣ်ဒံးယဲ, ဂဲၤထၢၣ်လၢ 5 နၣ်ရံၣ်ဘျဲၣ်ဒီးတၢ်န့ၣ်, ထီၣ်ခါနၤသ့လီၤ, မ့ၢ်အကဘၣ်, မ့ၢ်ဂဲၤထၢၣ်လၢ မ့ၢ်ထၢၣ်လၢမံမုာ်မုာ်လၢနၣ်ရံၣ် 10 ဘၣ်ဒီးအီၣ်ဘၣ်လၢၤဘၣ်, အီၣ်ဖးစံမိၢ်အံၤ, စံမိၢ်တဲဒၣ်အီၣ်မုာ်အံၤ, မ့ၢ် မ့ၢ်လံ ပှၤတၢ်တၢ်ဒ်န့ၣ်ဒုးဖျၢၣ်န့ၣ်လီၤ, ဒီပုၢ်ဒီဝဲၢ်ဧၢ, တနံၤညါထၢဘၣ်တကိးကုၢ်ဘှီဘှီမုာ်မး, မုာ်ကတၢၢ်လီၤ, တၢ်တနံၤညါ, မ့ၢ်တၢ်တနံၤညါမုာ်ကတၢၢ်လီၤ, စံၣ်ဘၣ်ကပၤ, မ့ၢ် မ့ၢ်, ကဲ, ဒီပုၢ်ဝဲၢ် ခါခါအံၤဒုးနီၢ်ခုပၢ်ဟဲလီၤလံနီၤ, ခါအံၤဒုး နီၢ်ခုမိၢ်ထံၣ်န့ၢ်နၤကွဲးလံ, နၢ်ဟီခုပၢ်, လံ ယထံၣ်န့ၢ်နၤကွဲးလံ, ပှၤကိးနၤနတဟဲလၢပှၤအိၣ်ထီၣ်ထီၣ်, ကွၢ်လီၤဒ်ခုပၢ်, အိၣ်သးပဲဘၣ်, ယဟံးန့ၢ်နၤခဲကိး, အိၣ်သးပဲဘၣ်, မ့ၢ်, တဲဒၣ်ယကိးဒီးသးထံၣ်လံဘၣ် ဒီပုၢ်ဒီဝဲၢ်နီၤ ဖျၢၣ်ဖျၢၣ်ပှၤဒိၣ်တံၢ်, ဟဲမူကိးနီၢ်ခုပၢ်ထၢလူတၢ်လူခိၣ် ယဟဲကွၢ်န့ၢ်အီၤကွဲးလံ, လီၤတံၢ်လီၤယၤ, လီၤတံၢ်လီၤယၤအံၤ, န့ၣ်လၢဆီယၤ, ဒီပုၢ်ဝဲၢ်တၢ်လီၢ်န့ၣ် န့ၣ်လီၤပလဲၤ, ကမ့ၢ်ယၤန့ၣ်, တခွံဒံၣ်ဝဲ, တၢ်ဟူဒံၣ်ဝဲ, ကွၢ်က့ၤသ့ၣ်ဂ့ၤဘၣ်, တၢ်လီၢ်အကဘၣ်ဒံၣ်လီၤတခိၣ်, ပှဲၤကၠီလံ ပှဲၤကၠီလံဒီး ပှဲၤကၠီလံဒီး, တံၢ်ကျးလီၤ, ဝဲတၢ်ခုနီၢ်ကီၢ်ကၢ်လီၤ, လူတၢ်ဖးခိၣ်ကဘၣ် လူတၢ်ဖးခိၣ်, ယဲဒၣ်, ဒီးတၢ်ကတုၤလီၤပျါဒီး, ဒီပုၢ်ဝဲၢ်, တၢ်ကတုၤလီၤပျါဒီးပှၤညီဒီဒူၣ်ပျါဒီး, သ့အံၣ်ဆါဘၣ်အံၣ်ဆါဘၣ်နီၤလိၣ်လၢၤဒီး, ကွၢ်လီၤပူၤပှၤညီခံကျးပှၤညီလီၤဒီး, တၢ်, ပၢ်ဧၢ, တၢ်တၢ်နထံၣ်န့ၢ်နၤတၢ်တပဲာ်, ထံကနၣ်ပိာ်မ့ၢ်ဧါ, ထံကနၣ်ပိာ် ထံကနၣ်ပိာ်, တၢ်ကဘျံးဒီးဝဲ, ထီဘၣ်တကိးဘၢဘၢ, ထံကနၣ်ဝဲဒီး ယသးခုဒိၣ်ကတၢၢ်လီၤ, မ့ၢ်, ဝဲလီၤတံၢ်ကျး, လီၤတံၢ်ကျး, တပှဲၤထံကနၣ်ဘၣ် သ့ပိာ်လၢတၢ်ပျၢ်ဒ်ဖးတံၢ်လီၤ, ဖးန့ၢ်, န့ၢ်လီၤ တဲတဘၣ်တဘၣ်လၢၤဘၣ်, ဝံၤ, လီၤတံၢ်ကျးဒီးဝဲ, လီၤတံၢ်ကျး, စံမိၢ်, ဝါ, တနံၤညါဒီး ထံၣ်တၢ်တကွဲးဒုး, တၢ်တကွဲးဒုး, ဒီပုၢ်ဒီဝဲၢ်ဧၢ, လူန့ၢ်က့ၤ, ဖးန့ၢ်ဒီပုၢ်ဝဲၢ်, ဖးန့ၢ်လီၤ, ဝံၤ, ဖးန့ၢ်, ဖးန့ၢ်, ခုမိၢ်, တံၢ်ကျး, ခုမိၢ်နၤဒိၣ်တၢ်ဂ့ၤဒၣ်န့ၣ်, တဟူးနၤခါဒံးဒီး, တဟူးနၤခါဘၣ် သ့ဂ့ၤလီၤအဲၣ်တံၢ်ဒီး, နၣ်ရံၣ်ကိးဒၣ်ဘျီ နကိးဒၣ်အ့န့ဘျီဘၣ်ဂ့ၤထၢၣ်, ဘၣ်အ့န့ဝဲ ပှၤမ့ၢ်တအ့န့ဘၣ် နတဂ့ၤထၢၣ်ဒီး, နတဂ့ၤထၢၣ်ဘၣ်ဘျီဒီး, ဟဲခံဂၤဒီး မ့ၢ်ချံလွံၢ်တိၢ်ဒီး ကိညါဝဲတက့ၢ်ဒံးဧါ, အကိညါဖးဒိၣ်ဃုပၢ်, ကိညါဖးဒိၣ်ဝဲအံၤဝဲ, တၢ်တပဲာ်, သးခုပျံၤ ဒီပုၢ်ဒီဝဲၢ်ဧၢ, ဃုထၢဘၣ်တကိးကုနီၤ ယမၤအံၤ ဒီပုၢ်ဒီဝဲၢ်ဧၢ, မုၢ်တပှၢ်, ကွၢ်ယအဲၣ်, လၢအံၤ, ကးကီဘၣ်, ဒီပုၢ်ဒီဝဲၢ်ကွၢ်လီၤ, အိၣ်, လၢလာ်အိၣ်, ဒီပုၢ်ဝဲၢ်, ဆၢကတီၢ်ခါတမံၤလိၣ်လံလၢ်ဧၢ, ကုလဲလဲ, ဝါ, နီၢ်ဃုမိၢ်, ထံဆးဝဲလီၤတံၢ်ကျး, ဖးန့ၢ်, ဒီပုၢ်ဝဲၢ်, တနံၤညါဒုးထံဆးလီၤဝဲ, မ့ၢ်ထံၣ်လၢအထီခိၣ်ခိၣ်န့ၣ် ဖးန့ၢ်ကဘၣ်န့ၢ်လၢပူၤ, ယတၢ်လီၤနကိးယၤန့ၣ်, ယထၢန့ၣ်, လၢန့ၣ်န့ၣ် ထၢဃဲဃဲယဲ, တၢ်မ့ၢ်အသးအိၣ်တအါဘၢဘၢအံၤဘၣ်, ယဟဲထံၣ်လၢနတၢ်တခိၣ်ဒ်မးအံၤ, ပဂ့ၤလီၤအဲၣ်တ့ၢ်ဒီး, ပှၤကညီဧါ, ကုၢ်ဧါ, အီၤ, မိၢ်သးလၢ ဒီပုၢ်ဝဲၢ်, နီၢ်ကီၢ်တၢ်ဝဲဒၣ်ဂီၤညါ, ထံဆးနီၢ်ဃုမိၢ်နီၤ, မဟါပလဲၤဃုလၢမဲၢ်ဖျိတပၤတနဲၣ်နီတဖျၢၣ်ဒီပုၢ်ဝဲၢ်, အထီၣ်လံဘၣ်, အလူဘိန့ၣ်, ဟးဘၣ်တၢ်လူ မၤတဒၢဒံၣ်အီၤလံဘၣ်, ဒၢဒံၣ်အီၤဘၣ် ခွဲးကွၢ်ပၠးကွၢ်တကဲးတမှဲးမး, မ့ၢ်န့ၣ်, အိၣ်ဒီပုၢ်ဝဲၢ်ထံဆးဖးန့ၢ်ဝဲ, ဖးန့ၢ်လီၤမ့ၢ်, တံၢ်ကျးဖးန့ၢ်ဃုမိၢ်, တံၢ်ကျးတဲနၤ, ဖးကလဲၤဒံၣ်ဝဲ မ့ၢ်မိၢ်ကလဲၤလ့ၣ်လၢၤဘၣ်ဝဲ, လီၤတံၢ်ကျး, လီၤတံၢ်ကျးနီၤ သးခုမး ဒီပုၢ်ဝဲၢ်, သးခုယၤန့ၣ်ပူလိာ်ဒီးနတၢ်ဖျၢၣ်, န့ၣ်န့ၣ်န့ၣ်, ကျးဒံၣ်ထီၣ်တခိၣ်ဖးန့ၢ်လီၤ, ဖးန့ၢ်ဃုမိၢ် လီၤနီၢ်ကီၢ်လီၤ, ဒီပုၢ်ဝဲၢ်လၢဟဲထၢဒီးပှၤသ့ၣ်တဖၣ်ဒီးတိၢ်ဒ်သိးပှၤအံၤ, မ့ၢ်ဒီး, မုၢ်ဘျံး, မ့ၢ်, လၢတၢ်ဖးလၢ်ဒံးကဘၣ်, ဒီပုၢ်ဝဲၢ်, ကုၢ်တၢ်ဖးညါန့ၣ်, မၤကုၢ်လီၤတၢ်ကထူးတၢ်ကတ့လၢခိၣ်လ့ၣ်ခိၣ်သ့ၣ်က့ၤထီၣ်ဘျံး, မ့ၢ်, တၢ်လီၢ်အံၤ အသးန့ၣ်လၢဆီညါ ဒီပုၢ်ဝဲၢ်, ကုၢ်ဒီးကးသုတၢ်အံၤ, ကုၢ်ဒီးကးယၤသု, ကုၢ်ဒီးကးဒီး, သးခုညါဒီးယဲဒၣ်, လီၤတံၢ်ကျးလီၤမ့ၢ်, န့ၣ်မၤမဲာ်ချံဂ့ၤ ကသးခုတံၢ်ဒီး, နတဲယမဲာ်ချံဂ့ၤဘၣ်, တိၢ်နီၣ်ဘၣ် တၢ်ဘၣ်တီၤ တၢ်ဘၣ်တီၤ, အံၤဒီပုၢ်ဝဲၢ်န့ၣ်ကွၢ် ဖျၢၣ်ဖျၢၣ်ဖးန့ၢ် လီၤ, ဖးဒိၣ်တၢ်အံၤ, ခုမိၢ်နီၤ, အိၣ်အိၣ်ဒံးသ့ၣ်ဖူဖီလာ်ဒံးခုမိၢ်, ဃုဘိဘိအအိၣ်ဒံး အမ့ၢ်ဒံၣ်လီၤ အကဘၣ်ဒံၣ်လီၤဖဲတခိၣ်, အံၤကွၢ်အံၤ, ဒီဒူၣ်အီၤ, သးခုညါဒီးယဲဒၣ်, မ့ၢ်, ခုမိၢ်နီၤ တၢ်ဂ့ၤလီၤဆီလၢ်တကိးညါ, ဂ့ၤလီၤဆီလၢ်, တဂ့ၤလီၤထိၣ်ဒ့ၣ်ဘၣ်, ဂ့ၤလီၤထိၣ်ဒ့ၣ်နီတက့ၢ်, ဂ့ၤလီၤဆီတခီၣ်ထီတက့ၢ် မ့ၢ်လီၤထိၣ်ဒ့ၣ်တက့ၢ်ကးက့ၤကး, ထံဆးဒီးဝဲ, သးခုဘၣ်ညါ, မ့ၢ်ထံၣ်ကသးခုနီၤ ခုမိၢ်, သးခုပျံၤ တၢ်တခိၣ်ဒီးန့ၣ်တပူၤဒီး, လီၤတံၢ်ကျးလီၤမ့ၢ်, လီၤတံၢ်ကျးဖးန့ၢ်ဒီးဝဲ, မ့ၢ်မးဒီးဝဲ, တၢ်မ့ၢ်ခါခါဒ်တၢ်ခံးကွံာ်, ခံးကွံာ်နၤသ့ၣ်ဃၢ မး, ပီလံ, ပီယီၤယီၤလံ, ပဟဲဖဲမုၢ်အီၤ 6 နၣ်ရံၣ်ဘျဲၣ်န့ၣ်, အခံးဒိၣ်ဒံး, ခါခါဒ်ဘၣ်ဒီး, တၢ်တခိၣ်ဒုးကိးဒုးကိးပူၤဖျၢၣ်ဖျၢၣ်က့ၤလီၤ, ပကဃုကွၢ်က့ၤဘၣ်ဘၣ် တုၤလၢပမ့ၢ်ထံၣ်ဒီးအပှဲၤတစဲးတစဲးမး ပလီၤပထၢဘၣ်တကိးနီၤ, မ့ၢ် ကဲဒီပုၢ်ဒီဝဲၢ်, ဝဲပထၢမုၢ်ကိးဖဲလီၤ ပတနီၣ်ကွၢ်ဘၣ်လၢမးဒီဒူၣ်ဒီပုၢ်ဝဲၢ်, ဒီဒူၣ်ဒီးယနီၢ်ကမူၣ်, မ့ၢ်ဧါ, နဘၣ်တဲဝဲလီၤကွၢ်ဒီပုၢ်ဝဲၢ်, ဝါဘၣ်, ပကထၢဒီးလီၤ, ပကထၢဒီးလီၤဒီပုၢ်ဝဲၢ်ကွၢ်, ဃုလဲၤလဲၤလီၤ, ဒီဒူၣ်ဒီပုၢ်ဝဲၢ်ကွၢ်လံ, ဒီဒူၣ်လီၤ, လီၤတံၢ်ကျးလီၤဒီပုၢ်ဝဲၢ်, ဝါ, ကွၢ်, ဖးန့ၢ် ဖးန့ၢ် ဖးန့ၢ်, ဒီပုၢ်ဒီဝဲၢ်ဧၢ, တနံၤအံၤဒုးမုၢ်တပှၢ်လီၤ တၢ်လီၤဘှံးလီၤမးလၢ, တၢ်လီၤဘှံးလီၤမးလၢ, တၢ်နာ်က့ဟဲဟဲန့ၣ် တၢ်ဘှံးတအိၣ်နီတစဲး, ဒီးလဲၤလဲၤ, ဒီဒူၣ်ဒီးခဲန့ၣ်, ဒီပုၢ်ဒီဝဲၢ်ဧၢ, မၤသးကလဲၣ်, ဘၣ်ဆိၣ်ဂ့ၤမး, ဘၣ်ဆိၣ်ဂ့ၤ, သးခုဒိၣ်မး, သးခုမး, ဒီပုၢ်ဝဲၢ်ကွၢ်, မ့ၢ်ဒီးလံတကၠိ, လၢဘီဘီကုဘီဘီ အဃိဒီး လၢဘီဘီကုဘီဘီနကွၢ်သ့ဘၣ်, နဃုပာ်ထၢဒီးလံ, ထၢဃဲ လီၤတံၢ်ကျးလီၤ ဒီပုၢ်ဒီဝဲၢ်, ဖးတံၢ်ကျးန့ၣ် တီၢ်တၢ်ဖီခိၣ်ဃဲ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 , ဘၣ်ဆဲးနီၢ်ပူၤဖျဲး, နီၢ်ခုပၢ်လၢ တကဲလၢကဲလံ, ပထၢကၠိတၢ်တခွဲးအီၤ sorry လီၤ ဒီပုၢ်ဝဲၢ်နီၤ နီၢ်ကီၢ်ဆၣ်, လၢတၢ်မူကဲလီၤမး, တၢ်မုၢ်ဝါဟီဒ်တဆဲးဘၣ်နီၤ ထံၣ်အီၤဒီး, အဆဲးဝံၤလံနီၤ, ဆဲးမုၢ်အသံမူဟံၣ်မူကီး, ဒီပုၢ်ဝဲၢ် နီၢ်ခုပၢ်, ဒီးတံၢ်လီၤမးနီၤ, တံၢ်လီၤ, တၢ်ခုတံၢ်လီၤ, တၢ်ခုတံၢ်, ခံဒဲး, အိၣ်ဒံးပဲာ်ဒံး, လၢဘီဘီ လၢဘီဘီခုဘီဘီ, ဖးန့ၣ် ဖးန့ၣ် ဖးန့ၣ်, တဲဒိၣ်ဒိၣ်တက့ၢ်, တဲဖဲဘၣ်ဖဲဘၣ်, မုၢ်ဂၤကနၣ်ဝဲ, မုၢ်ဂၤကနၣ်ဝဲ, ပှဲၤန့ၣ်လီၤန့ၣ်, မ့ၢ်တံၢ်ကျါ လၢနမၤပညါ ပမ့ၢ်တၢ်အံၤဆၣ်ကဲန့ၣ် တၢ်ဘူၣ်ထီၣ်ဘူၣ်ထီၣ်လီၤ, အံၤနထံၣ်လီၤန့ၣ် ယဘျဲးလံကဲဒၣ်, နဘၣ်ယကန့ၣ် ဒီပုၢ်ဝဲၢ် နဒူၣ်ယဲ, နကွၢ်လၢယအ့, ဝါ, ဒီပုၢ်ဒီဝဲၢ်ဧၢ, တၢ်လီၢ်အံၤ, ကွၢ်က့ၤတံၢ်ခုပၢ်ဧၢ, လီၤတံၢ်ကျါလီၤ ဖးန့ၣ် ဖးန့ၣ် ဒီပုၢ် မုၢ်မး, မုၢ်လီၤတံၢ်ကျါ မ့ၢ်တနံၤညါ, ဟဲဘူးထီၣ်ဒီးလၢယၤဒီး ထံၣ်ဒီးယမ့ၢ်သးအံၤဆၣ်, ဒီပုၢ်ဝဲၢ် နကွၢ်တကၠိ, တဲအါဘၣ်ဃုဘၣ်ကိးန့ၣ် ကွၢ်န့ၣ်နီၤ ထၢလၢကိးပှၢ် ဖးန့ၣ်လီၤ ပဝဲ, ယမုၢ်ဂၤ, မုၢ်ဂၤထံၣ်ယၤ တထံၣ်တထံၣ်န့ၣ် လူၢ်ဝဲဒၣ်နထံၣ်န့ၣ်န့ၣ်, လူၢ်ဝဲဖးန့ၣ်ဒီး မုၢ်ဂၤန့ၣ်, စံမိၣ် တၢ်န့ၣ်ဟါမးဒီးနီၢ်ကံ ပှၤပှဲၤခံစုခံခီ, နီၢ်ဖုမိၢ်နီၤ, မ့ၢ်, လီၤတံၢ်ကျါ, ဖုမိၢ် လီၤတံၢ်ကျါ, လီၤတံၢ်ကျါ ဃုအီၣ်ဘၣ်တကိး ခုအါဂၤဒုးမုာ်မး ဒီပုၢ်ဒီဝဲၢ်, ဃုဒုး, မ့ၢ်, နီၢ်ခုပၢ်တဂၤ, လီၤတံၢ်ကျါလီၤ စံမိၣ်, န့ၣ်တကဲးဖိဒီးလံလၢဖးန့ၣ်လီၤ, တၢ်တနံၤညါ နီၢ်ခုပၢ်န့ၢ်ဝဲခံပူလဲၣ်မုၢ်ဂၤ, မ့ၢ်, ကၢ်သိးပှၤဒုးတၢ်ပထၢကုဒုးတန့ၢ်ဘၣ်ပတဟဲ န့ၣ်ဟီဒီး မဟါနံၤန့ၣ်နီၢ်ဖျၢၣ်ဘၣ်စ့, မ့ၢ်ဖျူပာ်ကုၢ်သ့ၣ်ထီၣ်ဒံး, ထံဆါလၢယၤ, လီၤတံၢ်ကျါ, ထံဆါ ဒီပုၢ်ဒီဝဲၢ်ထၢအီၣ်မုာ်မးနီၤ, မုၢ်ဖးန့ၣ်, ယမုၢ်ဂၤလူၤဒီးလံ, အကးကီၢ်ဝဲညါ, ကးကီၢ်ဝဲ, ဒ်သိးမ့ၢ်တဲလံဆိဝဲန့ၣ် ပှၤကလူၤဖဲန့ၣ်ဘျီ နထံၣ်လၢန့ၣ်လဲၤထၢကဒါမး ဘၣ်သိခိၣ်နူာ်ယံၤအီၤက့ၤဘၣ် ထၢကုၢ်, ဒီပုၢ်ဝဲၢ် နကဲ, ခုနမဲာ်ထံၣ်ထၢဆိနီၤ, လၢဆဲးလီၤဒီးချံဘၣ် sorry လီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ကဲတဘၣ်ဟဲထၢကုၢ်ဒီးဒူၣ်နီၤ, ဝဲဒၣ်ကုၢ်တဘၣ်န့ၣ် ဒီပုၢ်ဝဲၢ်အအိၣ်, မ့ၢ်, ယီၤဘၣ်ကုၢ်ဖျၢၣ်ဒီး sorry, မ့ၢ်ဧါ, ဘံၣ်တၢ်လံကုၢ်ဘၣ် အီၣ်သ့လၢၤဘၣ်နီၤ, တနီၢ်ကွၢ်ဒီး ခုမ့ၢ်တထံၣ်တၢ်လီၤ, ဒီပုၢ်ဝဲၢ်, ဝါ, အိၣ်နီၤ, မ့ၢ်, တၢ်မ့ၢ်ဒ်ခဲခါဒီး ဒီပုၢ်ဝဲၢ်နၢနၢ, နၢနၢ, မုာ်မးနီၤဝဲ မုၢ်တံၢ်, ထၢကုၢ်အဂၤယဲမုာ်မး, နခုမ့ၢ်တဲမုၢ်ဂၤန့ၣ်ဖးယီၤ, ယမုၢ်ဂၤကုၢ်ထီၣ်တကုၢ်လံ, ထံၣ်ဒၣ်တၢ်ဘၣ်ကိးနီၤ, ယမုၢ်ဂၤတဲသးထံၣ်အိၣ်မးတပူၤ, ဘၣ်တီၤ, မ့ၢ်, ဒ်သိးပထံၣ်လိာ်န့ၣ်ဘၣ်ဒီး, ဒ်သိးပထံၣ်မုၢ်ကိးလိာ်န့ၣ်က, မ့ၢ်, နာ်က့အဝဲဟးဒီး ဖိဒိၣ်ခွါ, ပုၢ်ဒ့ဂၤန့ၣ်ဘျီတၢ်လူၤဝဲတၢ်ယဲလီၤ, တၢ်မၤစုခံပာ် အဝဲမၤစုဘၣ်မုၢ်ဂၤဂၤ, မ့ၢ်န့ၣ်ဒီးကၠိဒီးလံ, ကၠိဖိကၠိဖိ, မ့ၢ်ဘၣ်တီၤန့ၣ်ဖးန့ၣ်, ဖးန့ၣ်, ဘၣ်တီၤဒုး, လဲၤလဲၤဒီး တၢ်လိၣ်ထီၣ်လီၢ်လံၤလီၤလံမးနီၤ, ဘၣ်ဒီးကထီၣ်လူၤပဟဲနံၤလံ, တထံၣ်ဘၣ်, မ့ၢ်, ဖဲလၢဟဲက့ၤစံၣ်ဒီးလၢတၢ်လူၢ်ခိၣ်ဒီးလၢတၢ်ဘၣ်, တၢ်လၢထၢအဂၤဒုးဘၣ်မၤစုခီၣ်မ့ၢ်ချ့လီၤနီၤ, အမ့ၢ်လံလီၤတံၢ်ကျါ အမုာ်ကဲလီၤမး, ပှၤညီမ့ၢ်တအါဘၣ်န့ၣ် တမုာ်ယဲဘၣ်, နဘၢဘၢလီၤ, မ့ၢ်, အဝဲဒၣ်ပှၤညီမ့ၢ်အါန့ၣ်မၤသး နဖျဲၣ်နချ့, မ့ၢ်ဒီး တၢ်ကျါနၤလီၤ ပှၤလီၤယထဲတၢ်ကျါ, ပှၤလီၤထဲဝဲဒၣ်ဒီး ယမုၢ်ဂၤဂၤဒီး, မ့ၢ်, မုၢ်ဂၤန့ၣ်ချ့မး ယကွၢ်ကန့ၣ်လီၤ ပကစုချ့တ့ၢ်ဒီး, ဖးန့ၣ်နီၤ, ဖးန့ၣ် ဖးန့ၣ်, ကဲဒီပုၢ်ဝဲၢ် ဃုဘၣ်တကိးဒီး ပမ့ၢ်ထံၣ်ဒီးမၤပထၢဘၣ်တကိးနီၤ, မ့ၢ်, ကဲဒီပုၢ်ဝဲၢ် မုၢ်ကီး ယတုၤထံၣ်ဒၣ်ကွဲးနီၤ ယထံၣ်ထဲမဲာ်မဲာ်လီၤဝဲ ယဟဲလိၣ်ဒၣ်လံနီၤ နကွၢ်လံ, ယဟဲလိၣ်ဟဲတံၤတၢ်နီၤဝဲ, လဲၤလဲၤတကွၢ်လံ, ယတုၤတမၤဝဲဒၣ်အိၣ်ဖီခိၣ်လၢ်, အီၣ်ကုာ်လၢတၢ်ဖျါထီၣ်လီၤ, အဝဲဆဲးကသံၣ်, အဝဲဆဲးကသံၣ်ဒီးဝဲ, တၢ်အိၣ်ဖီခိၣ်လၢ်အီၣ်ဝဲဒၣ်ဘၣ် ကဲန့ၣ်ဟီကဘၣ်, ကွၢ်, ထံဆးလီၤ, လီၤတံၢ်ကျါ ဝါယီၤယီၤလီၤ မ့ၢ်ဝါဆူၣ်ဆူၣ်လီၤ အဒၢးဟးဂီၤ မ့ၢ်ဒီး အဒၢးဟးဂီၤလီၤဒီး ပဟဲဃုအီၣ်ဘၣ်တယဲၢ်ဘၣ် ပဃုအီၣ်တဘၣ်ယဲၢ်ဘၣ် ကဲန့ၣ်မး မ့ၢ်ဒီး လီၤတံၢ်ကျါလီၤဒီး လီၤတံၢ်ကျါ မ့ၢ်တကၠိဒီးလံဒီပုၢ်ဝဲၢ် မ့ၢ် ကဲ ပဃုကွၢ်ဘၢဘၢဟဲလီၤ အိၣ်က့ၤတဲဒၣ် တုၤဟဲကထံၣ်ဒၣ်တကွဲးယဲၢ်လီၤ မ့ၢ်ကီးလၢထဲလၢဘၣ်ယဲၢ်လီၤ လၢဘၣ်န့ၣ် တၢ်တဘၣ်ကွဲးဝဲဘၣ် တၢ်လီၢ်ဒီး ယတိၢ်တဲမ့ၢ်လၢပအိၣ်ခိးထံၣ်ဒၣ်မ့ၢ်ကီးအိၣ်ခိးတၢ်ထီၣ်ဆံးဆံးလီၤ တထဲဒၣ်လီၤ တၢ်အိၣ်ဝးဘၣ် တၢ်မ့ၢ်တၢ်ဆံးကျၢၤ မ့ၢ်ခဲဃီစဲးဒုးသၣ်သွါထီၣ်နီၤ တနံၤဂီၢ်တနံၤဂီၢ်န့ၣ် သွါထီၣ်ဒီး ဒီးအမါ အမါဒီး အဝဲ တၢ်ကျါအိၣ်နၤဒီပုၢ်ဝဲၢ် တၢ်ပြံနၤဧၢ, အပြံဒိၣ်စဲးလီၤတံၤဒိၣ်နီၤ, ပြံဒိၣ်စဲးပြံဒံး, ပှၤ ဖံဆါလီၤ ပက့ၤထဲဘၣ်ကိးဘၢဘၢ, ကဲဒီပုၢ်ဝဲၢ် ယတံၤဂၤထံၣ်ဒီးဝဲကွဲးကွဲးဒီးလံန့ၣ် နဃဲဃဲလီၤ ပှၤတဂၤဖးန့ၢ်လီၤ လၢယဲထံၣ်တကွဲးက့ၤဟဲကွၢ်လၢဒီးဝဲ, လ့လ့လ့ဒီး ကမိၣ်နကဘၣ်သးခုဒီး, ဘၣ်ဟဲယံၤနာ်က့ လ့ဖးဒိၣ်ထံၣ်အံၤ ဝါ, ဒီပုၢ်ဝဲၢ် သးခု သးခုပျံၤ လ့ဒီပုၢ်ဝဲၢ်, ယသးခုမးကွၢ်လၢအံၤထံၣ်ဒီးဒိၣ်အံၤ ကပာ်မူခိၣ်ယၤက့ၤတၢ်လီၢ်အံၤတထံၣ်မး တဲနၤ, ယမဲာ်ချံဘၣ်တီၤမး, ဒီပုၢ်ဝဲၢ်တဘျီဘျီဖးဒိၣ်နီၤ ကမိၣ်ဒီး, သးခုမး, တၢ်ကျါန့ၣ်မ့ၢ်န့ၢ်ဖျၢၣ် 30 40 န့ၣ်တပူၤ, မ့ၢ်, ဝါ, အဖီလာ်အိၣ်ဒံး လၢမဟါကိးလံနီၤ အထီၣ်တၢ်အံၤ, လီၤတံၢ်ကျးလီၤ အိၣ်ဒိၣ်ထီၣ်ဝဲဝဲကျး, လီၤတံၢ်ကျး လီၤတံၢ်ကျး, ထံဆးဒီပုၢ်ဝဲၢ်နကွၢ်, ပှၤဂ့ၤတံၢ်ဒီပုၢ်ဝဲၢ်, တၢ်လီၢ်ဒုး ဘူးကန့ၢ်တပူၤဃီဘၣ်ဒီး ခဲလၢာ်ခဲဆ့ဒီးန့ၢ်ကၠိလံနီၤ ဒီပုၢ်ဝဲၢ်, ကပာ်လီၤလီၤနီၤ, လ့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  ဒီပုၢ်ဝဲၢ် အိၣ်ဒံး အိၣ်ဒံး, ဖျၢၣ်ဖျၢၣ်ဒိၣ်မး, ဒိၣ်မး, ပှၤဖးန့ၢ်, တဲဖးတိ sorry လီၤနီၤ တၢ်နခွဲးထီၣ်ဘျီအဘၣ်တီၤနီၤ, ဒီပုၢ်ဝဲၢ်ကွၢ်ဖျၢၣ်ဖျၢၣ်ဖးဒိၣ်, အိၣ်ဒံးလၢဟီၣ်ခိၣ်လာ်ဒံးနကွၢ်, အိၣ်ဒံးလၢဟီၣ်ခိၣ်လာ်ဒံး, အိၣ်ယီၤလံ, ဖးန့ၢ်လီၤဒီပုၢ်ဝဲၢ်, ဖးန့ၢ် ဖးန့ၢ်, ဒီပုၢ်ဝဲၢ်လံ, တကွဲးတကွဲးဒ်သးခုမးနီၤ, သးခုမး, ဖဲန့ၣ်ပညီအါမးဒီပုၢ်ဝဲၢ်, ပညီအါကဒုး, ဘၣ်ဟးဃုအီၣ်ဘၢဘၢက့ၤလီၤ, ဘၢဘၢ, အကံၣ်ဃုလၢကွဲးသ့ၣ်တဘၣ်လၢၤဘၣ်, ဘၣ်လၢၤဘၣ် OK နီၢ်ဃုမိၢ်န့ၣ်ဒီးလံနီၤ ခံကၠိဖိနီၤ, မ့ၢ်, လီၤတံၢ်ကျါလီၤယၤဃုမိၢ်, လီၤတံၢ်ကျါ, ထီၣ်ဘှဲဒီးဒူၣ်န့ၣ်, မ့ၢ်, ခဲကီးဒုးကွၢ်ဂ့ၤ, ခဲကီးဒုးဖးန့ၢ်တၢ်လီၢ်, ဖးန့ၢ်, ကဲခံနီၢ်လံတၢ်လီၢ်နီၢ်ဃုမိၢ်နီၤ, မ့ၢ်, က့ၤက့ၤတူၢ်တဲထီၣ်အဖဲပဲအိၣ်ဒံးလၢဘၣ်ပဲဒံးမူကီး ဟဲက့ၤတၢ်စံးပျံၤဟီလဲၤလဲၤလဲၤ, မ့ၢ်, အတထၢတၢ်ဘၣ်အီၤန့ၣ် အတၢ်န့ၣ်ဟီလဲၤ, ထၢတၢ်ဘၣ်ပာ်တီၢ်ဝဲဒၣ်, နကဲလိာ်က့ၤဃုဘၣ်တကိးဒီပုၢ်ဝဲၢ် မ့ၢ်, က့ၤကွၢ်မးကိးလၢပမုၢ်အတၢ်ခဲကိး မုၢ်အတၢ်န့ၣ်အါလဲၣ်နီၤ ယမုၢ်အဒါဒီးယမုၢ်အစံမိၢ်, ယတံၤစံပၢ်, မ့ၢ်, ကဲဒီပုၢ်ဝဲၢ်ခါဒ်မုၢ်ဝါဂ့ၤလံနီၤ, ပကလဲၤဒီးတၢ်လူလၢသီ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 ဒီးလံနီၤ, မ့ၢ်, လၢပထံၣ်ဒီး တၢ်ကပီၤဂ့ၤထီၣ်လံဒီး တၢ်ထံၣ်ကုခါအံၤဒီးလီၤ, မ့ၢ်, တၢ်ဘှံးဘျါ မးလီၤနီၤ, မ့ၢ်, ပအိၣ်လၢကစၢၢ်လၢ်ဂၤက့ၤထီၣ်နီၤ, တၢ်ဘှံးဘျါညါ, တၢ်ဘှံးနၤကသ့ၣ်မုၢ်တံၢ် စံမိၢ်မ့ၢ်ထံဖျဲၣ်ခံဖျဲၣ်ယဲ မုၢ်မးနီၤ မ့ၢ်, မုၢ်မးတၢ်တမံၤန့ၣ်, အဝဲပြံအအိၣ်လၢလၢမဲာ်ဃဲးကျါကဲ, အိၣ်လၢမဲာ်ဃဲးကျါပြံ, မ့ၢ်, ထံဆးလီၤနီၤ, ထံဆး, ဒီပုၢ်ဝဲၢ်, ပကလဲၤဃုဘၣ်တကိးဒီးလိၣ်ဘၣ်ဒီးခဲကိး, ဒီပုၢ်ဝဲၢ်, ယဲၢ်ဖျၢၣ်ဃုဖျၢၣ်နွံဖျၢၣ်နီၤ, မ့ၢ်, လီၤတံၢ်လီၤနီၤ, လီၤတံၢ်ကျါ, မ့ၢ်ထံၣ်အကွဲးန့ၣ် ကွၢ်ဂ့ၤမး ဒီပုၢ်ဝဲၢ်, ဘၣ်လၢၤဘၣ်တမီၢ်လံဘၣ်ဒီပုၢ်ဝဲၢ်, ဖဲပလဲၤဃုမုၢ်ဂီၤလီၤန့ၣ်ဘၣ်, တၢ်မ့ၢ်ဒီပုၢ်ဝဲၢ်အါကလၢာ်, မ့ၢ်, ဟဲကွၢ်လၢမုၢ်ဂၤတၢ်ဒ် ပှၤပျးကွၢ်ယမုၢ်ဂၤတၢ်ဒ်နီၤ, ဒီပုၢ်ဝဲၢ်, ယမုၢ်ဂၤတဂၤအံၤဒီး, ဖးန့ၢ် ဖးန့ၢ်, ဖးန့ၢ်လီၤ, ယမုၢ်ဂၤဒ်တံၤတၢ်မဲာ်ပၢ်ဘၣ်ဒီး, တမိၣ်တဲလၢၤဘၣ် တအါဘၢဘၢန့ၣ်က့ဘၣ်, လၢအံၤဟီပဃုအါလံဟီ, ဝဲအါယံၣ်ဘၣ်နီၤ ကုခံအံၤဒီး, အါနီၤ, ဖီလာ်အီၣ်တကိးဒၢး အဝဲ, တနံၤညါဒုး, ကွၢ်ဂ့ၤနီၤ, တၢ်ဒုးကအိၣ်ဘျုးပူၤလံ, မ့ၢ်, လီၤတံၢ်လီၤဒီပုၢ်ဝဲၢ်တနံၤညါ, ခဲကိးလၢပမ့ၢ်က့ၤအိၣ်ဘှံးလီၤကွၢ်ဘၣ်ကိးလၢမုၢ်ဂၤဒါတၢ်, မ့ၢ်, မုၢ်ဂၤဒါကမ့ၢ်က့ ဘၢဘၢလီၤယမုၢ်ဂၤဒါန့ၣ်, တၢ်လၢပကဒါမ့ၢ်ခိးကွၢ်မ့ၢ်ဒ်, အကဖျဲၣ်ချ့ဒ်ကိးဂၤဒဲးယၤသ့ၣ်ညါဘၣ်, အဘၢဘၢလဲၣ်, ပတိၤလၢတၢ်လၢပမ့ၢ်အိၣ်ဘှံးခဲကိးနီၤ, မ့ၢ်, ကဲဒီပုၢ်ဝဲၢ်တၢ်ပာ်ဒံးဟဲဘၣ်လၢပှၤလီၢ်က့ၤလီၤ, မ့ၢ်, အဝဲတဖဲဖဲလၢအိၣ်ဖျဲၣ်ဒီးပထံၣ်တိၢ်တိၢ်နီၤ, လၢအိၣ်ဖျဲၣ်ခံဖျၢၣ်နီၤဒီပုၢ်ဝဲၢ်, တသွါဘၣ်ဒၣ်မ့ၢ်, အကဲဟဲဖျါထီၣ်လံကုလီၤ ဟဲဖျါထီၣ်ကသွါလၢၤဘၣ်, မ့ၢ်, ကဲလီၤနီၢ်ဃုမိၢ်, မ့ၢ်ကဲလဲၣ်ဃုဘၣ်, အ့ၣ်စ့လီၤဝံၤလံခီဒံး, တၢ်လၢနမါအံၤဟဲဒီးမုၢ်ဂၤမး မုၢ်ကိးမး, ပှၤညီလီၤဝဲဝဲဒ်ဖျိးထီၣ်ဝဲထံၣ်န့ၣ် ယၤပာ်, ဝၤပာ်, လံၤသူလ့ၤဂီၤနီၤ, ဖဲခံဖျၢၣ်သ့ၣ်, သးခုမးဒီးဝဲ, သးခုဖးန့ၣ်, လီၤတံၢ်ကျါလီၤနီၤ, လီၤတံၢ်ကျါ, ဖဲလီၤကဲထံမုၢ်ကိးတီ, ခံဖျၢၣ်လဲၣ်, အီၤန့ၣ်လီၤ, အထံဆးလီၤ သုမိၢ် နီၢ်သုမိၢ် အသုန့ၣ်သုဘၣ်မး နီၢ်သုမိၢ်လီၤတံၢ်ကျါ, နီၢ်သုမိၢ်တၢ်ဂီၤညါဝဲထံကုာ်တကွဲး ဖဲမုၢ်ဂီၤဖးန့ၣ်ဒီး, နီၢ်သုမိၢ်နီၤ, သးခုဝဲယၤနီၤ, သးခုပျံၤ ဘၣ်ဆိၣ်ဂ့ၤ, တၢ်ခါဒ် တနံၤ ဒီပုၢ်ဝဲၢ်ဟဲခွဲးအူ, မ့ၢ်, ဃုအီၣ်ဘၣ်, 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 ဃုဘၣ်. ဖးဒိၣ်တၢ်ဖျဲၣ်, အိၣ်လၢဟီၣ်ခိၣ်လာ်ဖးစဲးပံ, က့ၤကျးလီၤနီၤ. မ့ၢ်. ပှၤဃုဘၣ်ကိးဘိဘိဒီး ဘၣ်တဲတဲပထံအီၤလိၣ်လိၣ်ဒံးနီၤ. မ့ၢ်. တုၤလၢပမ့ၢ်ထံၣ်ဒီးမး ပကထၢဘၣ်ဃီနီၤ. မ့ၢ်. ကအိၣ်ဘှံးအိၣ်ဘှံးသးတူဘၣ်မ့ၢ်ဧါ ဃုဘၣ်. အိၣ်ဘှံးသးတူတ့ၢ်ဘၣ်. ပခွဲးလၢဃုသိလၢဒၣ်ဘီဘိဒ် ဖုသံပျီကျီမ့ၢ်န့ၣ် တဲဃီကုာ်ညါကသဲး, ဖုသံပျီဝဲတဆံးဂီၤဒီး ဂဲၤလၢတဖၢဖီၣ်လီၤဘၣ်ယဲဘၣ်. ဝဲဒၣ်မ့ၢ်ဝဲဒီး မ့ၢ်စံးယဲယဲမ့ၢ် မ့ၢ်ချံဖးန့ၣ် တၢ်ပထၢဝဲန့ၣ် လိာ်စိအီၤကဝဲန့ၣ်လဲၣ်. ကဲ ဒီပုၢ်ဒီဝဲၢ်, လၢပမ့ၢ်ထံၣ်မး ပထၢဘၣ်တကိးဒီးနီၤ. ကဲ ဒီပုၢ်ဒီဝဲၢ် တခါဒီး ပကိးဘုအိၣ်သးလီၤ ပကွၢ်ဘၣ်တကိး ပမုၢ်ဂၤခုဂီၤ မုၢ်ဂၤတၢ်ခုလီၤ. ဖုမၤလီၤပျဲၢ်ဘီ, ဘၣ်လီၤ. လၢဒီပုၢ်ဝဲၢ်, ယမုၢ်ဂၤဒါန့ၣ်ခုဝဲ ဖးန့ၢ် ဖးန့ၢ်, မုၢ်ဂၤဒါမၤလီၤဆ့လၢကုၢ် မုၢ်ဂၤဒါဂၤ, အကုၢ်ခံဖျိ မုၢ်ဂၤဒါ, အကုၢ်ခံဖျိ, အကုၢ်ခံတသ့ဘၣ်. စံမိၣ်, စံမိၣ်ဒုးအဝဲနီၢ်ကီၢ်ကၢလီၤတဝဲလၢ, န့ၣ်တကလီၤညါဒီး, ဖဲမုၢ်ကီၢ်ထံအကုၢ်ကဲဒီး, ဒီးမုၢ်ဂၤဖဲမုၢ်ကီၢ်ကွၢ်ကဲမး, အိၣ်လၢသ့ၣ်လၢဖးလဲၣ်, အပာ်ခူသူၣ်, အိၣ်လၢသ့ၣ်လၢဖးလဲၣ်, ကွၢ်န့ၣ်, ကွၢ်မုၢ်ကီၢ်ဖၠၣ်န့ၣ် အိၣ်လၢသ့ၣ်လၢဖးလဲၣ်, နမၤလၢသ့ၣ်လၢဖးလဲၣ်ဘျီ ကဲ ပကကွၢ်ပၠးကွၢ်ပကုၢ်ယဲပၠးညါ ပှၤထုးထီၣ်ဖဲပကိၢ်ဒီးကိၢ်ဖီ ပကထုးထီၣ်ဝံၤကဲလီၤ ဒီပုၢ်ဝဲၢ်, ပကွၢ်ပၠးကွၢ်ဒ်လီၤ, လံ, အီ မုၢ်ဂၤဒါတၢ်လၢလိၣ်က့ဒီး, ဖးန့ၢ်ဒီးပှၤကျါပာ်ခူသူၣ်ကုၢ်လဲၤလဲၤလီၤ, တဘၢရၢဘၢဆၢလီၤသုဘၣ်ဟဲ, ယကဟဲက့ၤတဂၤလီၤ, ဒီပုၢ်ဝဲၢ်လၢဝဲဒၣ်တၢ်, ဝဲဒၣ်ပာ်ခူသူၣ်ကုၢ်ဘၣ်ဒ်အံၤ လီၤတ့ၢ်ကျါလီၤ ဝဲဒၣ်ဒ်ပန့ၢ်တၢ်အါဘၣ်ဒ် ဟဲတမုၢ်နီတဘျီဝဲလဲၣ်, ပှၤတၢ်ဒုးစၢ်မးစံမိၣ်လီၤ, စံမိၣ်ဒုးဖးန့ၢ်လီၤ, တၢ်စံမိၣ်ပၢ်ဒ်တံတူာ်တၢ်ယဲ, ယဲတၢ်ဘျုးပူၤယဲနီၤ ခုမိၣ်နီၤ, အဝဲပၢ်နီၢ်ခုမိၣ်သ့ နီၢ်ခုမိၣ်ဘၣ်ဟးဒိးရၢ်ဝဲတၢ်, ဟးဃုကုၢ်ချုးဘၣ် နီၢ်ခုမိၣ်နီၤ, ဝဲဒၣ်ပကန့ၢ်ဘျုးပူၤယဲ စၢ်မးမုၢ်ဂၤစံမိၣ်ကဲ, မုၢ်ဂၤစံမိၣ်ဒုး, ကလဲၤနီၤ ခွံဘိ, အပြံက့ၤကျါဟဲက့ၤ, ကျါဟဲက့ၤ, ကန့ၢ်အီၤဖးန့ၢ်ယဲလီၤ နီၢ်ခုမိၣ်နီၤ လီၤတ့ၢ်ကျါလီၤဘျုးပူၤညါ, ယတၢ်ဒုးဘၣ်ဒီးကိးလွံၢ်ပူၤယဲၢ်ပူၤညါ, မုၢ်ဂၤစံမိၣ်ဒုးကိးတကလီၤဘၣ်ဒီး တကလီၤကးဘၣ်ဟီ, လီၤတ့ၢ်လၢတနံၤညါ ပအီၣ်ဘၣ်လံတဂၤတအီၣ်မုၢ်ဂၤဒါနီၤ, နံၤညါထံဆါလီၤ, ကဲ, ပနီၤလီၤမ့ၢ်ဟီ, ပဝံကဲလီၤယဲဘၣ် အီကၠီနိအံၤ အီထံအီၤ မုၢ်ဂၤစံမိၣ်, ဟံၣ်လီၤယတံၤ, အကဲမံချီတဘိဒီး ယဲယအီၣ်ဝံၤလံ, ယထၢကုၢ်ခီခီ ယအီၣ်ခီခီ, ယအီၣ်ဝံၤလံမုၢ်ဂၤ, ယလီၤဘဲလီၤယအီၣ်လီၤ, စံမိၣ်, အံၣ်ဖျိအခံဘျီအီၣ်ဒီး, ဝဲတံၤစံးဘၣ်လံဟီ, အီၣ်ဘၣ်တကိးမံၤနီၤ ဒီပုၢ်ဝဲၢ်ခဲခါဒုး, ပကယၤမ့ၢ်ချီလီၤ ပညါဒုး, ဝဲစဲးကစၢ်လီၤ, ပယၤမ့ၢ်ချီပဖၢလီၤဒီးယၤခါယါဒံးဧါ, ပမုၢ်ဂၤအီၣ်မ့ၢ်ဝံၤလီၤ ပကခံန့ၢ်ကဒါက့ၤကုၢ် မုာ်မးနီၢ်ခုမိၣ်နီၤ, မုာ်မး, မ့ၢ်လၢတံၤတိာ်ဒုးဒီး ယၤခါယါတဘူၣ်ဘၣ်, တံၤတိာ်ဂၤ ယၤခါယါဘူၣ်ဘၣ်, တ့ကျါလီၤ, ကဲဒီပုၢ်ဝဲၢ်နီၤ ခဲခါဒုး ပကိးဘုအိၣ်သးကၠိနီၤ, ပကအီၣ်မ့ၤအီထံတစဲးဖိဝံၤမး ပကလဲၤဃုဘၣ်တကိးဒီးနီၤ, ကဲဒီပုၢ်ဝဲၢ်, ကိးဘုအိၣ်သးဝံၤလံနီၤ ပညါကလဲၤဒီးလီၤ, မ့ၢ်, ဒီးဒူၣ်နီၤ, ဒီးဒူၣ်, လူဘၣ်န့ၣ်, လူဘၣ်န့ၣ် ပညီဒီဒူၣ်န့ၣ်လီၤ, ကုၢ်မ့ၢ်ပှဲၤမးကက့ၤ ကုၢ်ဒုးနမ့ၢ်ပှဲၤဒုးဖးန့ၣ်, ဝဲန့ၣ် ဆိကမိၣ်ဒုးလီၤတ့ကျါလီၤ, ကွၢ်ဘၣ်ကွၢ်ဘၣ်ကွၢ်, ကုၢ်ဖးဒိၣ် ကုၢ်ဖးဒိၣ်, န့ၣ်တကုၢ်ဝဲလဲၣ် န့ၣ်တကျိဖျၢၣ်ခံဖျၢၣ် တၢ်ဒုး အပှဲၤန့ၣ်ယဲတၢ်န့ၣ်ယဲ, အိၣ်တကၠိလဲၣ်, ကထါအါထီၣ်ဝဲဒၣ်တလၢ, ကသံတဘၣ်နီၤ ခွါမုၢ်ယဲ, မ့ၢ်လၢန့ၣ်ပၤန့ၣ်, ပှၤညီဒီဒူၣ်, တ့လီၤလၢလံဘၣ် ဃုတဘၣ်နီၤ, ဘၣ်ယဲဘၣ်နီၤ, ပှၤဘၣ်ဃုဘၣ်ကဲလီၤတၢ်, ကီၢ်တဲဒၣ်တီၢ်လၢပူၤလၢပာ်ကလဲၤပာ်မ့ၢ်မ့ၢ်, ပညီလဲၤလဲၤနီၤ, ဖံဆါလီၤတဝဲ, ကရၢသးဒီးလံ, မ့ၢ် လၢဘၣ်န့ၣ် ကတဲဒၣ်ပညီဒီဒူၣ်ယဲနီၤ က့ၤဝါလီၤဒီဒူၣ်လံ, မ့ၢ်, က့ၤတနီၤလံ, ဘၣ်ထီၣ်ခါယါဒ်ပညီဒီဒူၣ် မ့ၢ်, မုာ်မးဒီပုၢ်ဝဲၢ်, အိၣ်ဘှံးအိၣ်သးဝံၤလံ ဒီပုၢ်ဝဲၢ်ခဲခါ အီၣ်မ့ၤအီထံဝံၤလံ, မ့ၢ်, ပကလဲၤထဲဒီးပျၢ်ဖိမး, မ့ၢ်ဘၣ်တီၤဒီးကဘၣ်လီၤ မ့ၢ်တဘၣ်ဘၣ်ဘျီဒီး ပကဒ်ကဲလီၤနီၤ ဃုမနီၤ, မ့ၢ်, နာ်က့ပနံၤအီၤဒ်တနံၤညါဘၣ်တအီၣ်နီၤ, မ့ၢ်, ဘၣ်တအီၣ်ဖိလံ, ကံကူဒီးဝဲဘၣ်တဲဒၣ်, ကဲဒီပုၢ်ဝဲၢ်, အဝဲဒၣ်ပထံၣ်အီၤတၢ်သံဖျိတဘိ, မ့ၢ်, ဃုအီၣ်ကုၢ်တဘၣ်လၢၤဘၣ်ဒီး, မ့ၢ်, မ့ၢ်တိၢ်လၢၤဘၣ်ဘျီဒုး ကကဲလီၤနီၤ ခုမိၢ်နီၤ, မ့ၢ်, ပှၤတၢ်တဘျီတဘီဒုး ခုမိၢ်, ပဝံနမူဝံနဆၢ, အဝံတၢ်ဘံဒိၣ်ကဲး, မ့ၢ်, ဖးဒိၣ်ကံၣ်တၢ်ဘိနီၤ, ထံအဝဲလၢအကဲမနုၤလဲၣ်, ဃၢမံၤဖျိဒီး, အံၤဒီပုၢ်ဝဲၢ်, တၢ်တဘျီနၤသ့ၣ်နမ့ၢ်ကွၢ်မ့ၢ်အဘီန့ၣ် ဖးန့ၢ်ခုမိၢ်, တၢ်တဘျီအါလၢန့ၣ်ခုမိၢ်, လၢကးဖးဘီ, တၢ်တဘျီအါမးတၢ်ခါန့ၣ်, အဆၢဒီး, ဆၢမး, တၢ်တဘျီတဘိဖးဒိၣ်ကံၣ်ဒီး, တၢ်တဘျီဘိလီၤတံၢ်နီၤ ခုမိၢ်, မ့ၢ်လီၤတံၢ်ကျး, ဖးန့ၢ်, မ့ၢ်, ကဲပက့ၤဃီၤဒီပုၢ်ဝဲၢ်, က့ၤဂီၤဘၣ်တခီဒီး ပမ့ၢ်ထံၣ်ကုၢ်ပကထၢထီၣ်လီၤနီၤ, မ့ၢ်, လဲၤလဲၤလဲၤဒီပုၢ်ဝဲၢ် လဲၤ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 , ထံၣ်ကုၢ်လံ ထံၣ်ကုၢ်လံ, မ့ၢ်, ဝ့ၢ်ကုၢ်အိၣ် ကုၢ်အိၣ် ကုၢ်အိၣ်လီၤတံၢ်ကျးလီၤလၢဖးန့ၢ်, ဒီပုၢ်ဝဲၢ်ဧၢ, ထံၣ်ဘၣ်ဒီးကုၢ်ဘၣ်န့ၢ်နၣ်ရံၣ်လံ, လဲၤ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 , ကုၢ်ထံဆါလီၤနီၤ, တအါယၤဝဲဘၣ်, လဲၤလဲၤလဲၤ, ကုၢ်အိၣ်တၢ်လိၣ်နီၤ, ထံဆါလီၤဝဲ, စးဖျၢၣ်ဘၣ်ဒီပုၢ်ဝဲၢ်, လီၤတံၢ်ကျးဒီး, ဖးန့ၢ် ဖးန့ၢ် ဖးန့ၢ်ဒီး, ပှၤဟးထၢကုၢ်တဘၣ်လၢၤဘၣ် မုၢ်ကီးတိၢ်ဒီပုၢ်ဒီဝဲၢ်ဒီးဒူၣ်, မုၢ်ဂၤလၢန့ၣ်ဖျၢၣ်က့ၤ, လၢတၢ်လီၢ်န့ၣ်, န့ၣ်တိၢ်ခံတိၢ်လံဒီးဖဲ, ထံဆါနီၤ ခုမိၢ်နီၤ, ထံဆါလီၤ, ဝ့ၢ်အိၣ်စးတိၢ်ဘၣ်, တၢ်မ့ၢ်နီၣ်တၢ်တဘျီဒီးဖဲဘၣ်, ဆူလၢလၢကုၢ်ပူၤဘၣ်, တၢ်လၢအပြံနီၤ တ့တိၢ်နီၤ, ပှၤတၢ်ဆူၣ်မဲာ်ဒီးတၢ်ဖီ, အိၣ်ဒီဒူၣ်ဒီးတၢ်လၢခုမိၢ်နီၤ, ဝ့ၢ်နကွၢ်ယဲ, ကံဖျိကံပြံဟီဒီဒူၣ်နီၤ ခုမိၢ်နီၤ, ဝဲဒုး မူခိၣ်မ့ၢ်စူၤဒုး, ဒီဒူၣ်နီၤ ဝဲ, မူခိၣ်မ့ၢ်စူၤလီၤတံၢ်ကျး လၢယထီအံၤသ့န့ၣ်ထံၣ်, ဝါ ဖးန့ၢ်, ဖးန့ၢ်လီၤ ခုမိၢ်, န့ၣ်န့ၣ်တၢ်အံၤ, ယထံၣ်မူကီးလၢယ, န့ၣ်ဒီး ပမိၢ်နီၤ, ထံဆါလီၤလဲၣ်လဲၣ်, ကုလဲၣ်လဲၣ်လီၤ, တၢ်မ့ၢ်အပြံနၤကုလၢ, ဝဲအံၤဒီဒူၣ်အံၤ, တသွါဒံးဘၣ်အံၤ, ဖးန့ၢ်လီၤ, မုၢ်ကီးဘၣ်ယကွၢ်ကၠိထီၣ်ဖျါနီၤ, တၢ်ဘျီ, န့ၣ်ဟီ, ခုမိၢ်နီၤ, ထံဆါနီၤ, ထံဆါ, ပှၤဃုကုၢ်တဘၣ်လၢၤဘၣ်ဒီး ထံကဒီးတဝီကဒီးလံ, တၢ်အံၤသံဟဲဃုလၢမုၢ်ဂီၤတပျၢ်လံတၢ်လၢ, န့ၢ်ဝဲဒၣ်တပူၤညါ, ဝါ, ထံဆါလီၤ, အတံၤန့ၣ်ကဲတတီၤ အဃုကုၢ်ဘၣ်ယဲၢ်, အကဲတၢ်မ့ၢ်ပှၤမုၣ်ကနီၤကွၢ်အီၤဂ့ၤအါ, အမ့ၢ်ထံမုၣ်ကနီၤလီၤ မ့ၢ်တိၢ်မုၢ်ဂၤဆိဘၣ်ဝဲဟ့ၣ်လီၤဝဲဒၣ်, ဘၣ်ဂၤန့ၣ်ပှၤကန့ၣ်လီၤ, နီၢ်ခုမိၢ်နီၤ, မ့ၢ်, ကဲတပူၤထံၣ်ဒီးလံတကွဲးနီၤ, အပြံနီၤတဖဲနီၤ, တၢ်လီၢ်တဖိပြံဖိပြီနီၤဝဲ, ယတံၤဒံးမုၢ်ဂၤဆၢကတဲာ်က့လီၤ, ယတံၤဒံးမုၢ်ဂၤဖးန့ၢ်က့လီၤ, နီၢ်ခုမိၢ်နီၤ, မ့ၢ်, တၢ်မ့ၢ်ကုကျါဒ်အပြံနၤလီၤ, အပြံ, တၢ်မ့ၢ်သွါဘၣ်ဝံၤပှဲၤထၢ, ပှဲၤကုပှဲၤဖး, မ့ၢ်သွါဘၣ်ယဆၢတဂၤလၢ, သွါက့တဂ့ၤ, ပှဲၤသွါက့တဂ့ၤ, သွါမုၢ်ဂီၤယတံၤတူဟဲထၢလၢန့ၣ်, လိာ်နၢ်ဘၣ်ဝဲတဂၤ, အခုကွၢ်တဂၤနီၢ်ခုမိၢ်နီၤ, ကွၢ်လံ, ပှၤပာ်ကွၢ်, တၢ်လီၢ်တမ့ၢ်ပှၤခွဲးဒၣ်ဘၣ် အကဲမူခိၣ်စူၤလီၤဟဲဖျါထီၣ်, မူခိၣ်စူၤဟဲဖျါနီၤ, ဝဲ ဝၤပာ်အိၣ်ဒိၣ်က့ၤဒၣ်ဝဲက့, တၢ်ကညီၤဘၣ်က့ၤအီၤဒိၣ်မး, ကညီၤဟဲထၢတၢ်လီၢ်ခံလၢ, တသွါဘၣ်နီၤ မ့မ့ၢ်အိၣ်နံၤဒ်ထၢလၢကၠီလီၤ တၢ် ကွၢ်ယန့ၢ်ကျဲ, ပြံပြံယဲလီၤ, နီၢ်ခုမိၢ်နီၤ အိၣ်ကတၢၢ်တၢၢ်နီၤ တၢ်လီၢ်နီၤ ဒ်ဝဲ, အဝဲဟဲဖျါထီၣ်, ဖျါက့မးလဲၣ်နီၤ ဖျါဘျီဒ်တံၤတူာ်ယၤထံၣ်ဝဲယၤနီၤ, နီၢ်ခုမိၢ်နီၤ, တၢ်ထံဆါလီၤနီၤ, ထံဆါ, လီၤတံၢ်ကျး လီၤတံၢ်ကျးကွၢ်ဒိၣ်ဟဲက့ၤနီၤ, ဖးန့ၢ်လဲၣ်နီၤ, ဖးန့ၢ်, ကဲဒီပုၢ်ဝဲၢ်, ပက့ၤကတိၤလီၤဒီးတၢ်လၢဘၣ်တတီၤ ပကန့ၢ်ဒံးနီၤ, ပမ့ၢ်ထံၣ်ဒီးမး ပမ့ၢ်ထံၣ်ဒီးလီၤ ပထၢဘၣ်ကိးဒီးလီၤနီၢ်ခုမိၢ်နီၤ, နံၤညါဃုအမုာ်မးနီၤ, မုာ်မး, သးခုအနီၢ်ခုမိၢ်, သးခုမး, သးခုတံၢ်နီၤ, နံၤညါယမုၢ်ဂၤဒ်တံၤန့ၢ်ဝဲအါမး, ယတံၤန့ၣ်ကဲတတီၤခီၣ်ထီမး, တၢ်ယမုၢ်ဂၤတဲလၢအဒိၣ်တၢ်ဂ့ၤဒံး, ဘျီဝဲဟဲဃုကုာ်လီၤဒီး, ဟးဃုကုာ်ချ့မးသ့မး ဟးတၢ်ကပိာ်ကပၤ, တၢ်မ့ၢ်ဒုး, အဝဲမ့ၢ်ထံၣ်ဘၣ်ပိာ်မုၣ် ပိာ်မုၣ်ဃ့အီၣ်ဒၣ်န့ၣ်လဲၣ်ပှၤဂၤ, မၤမ့ၢ်ဒိၣ်ဘိးဘၣ်, ပှၤမၤဘၣ်ပိာ်ခံဘုးဘုး, ပိာ်ဘုးဘၣ်ဒီး, ကဲထီၣ်ဘၣ်, ဟ့ၣ်လီၤတၢ်လံ, ယတံၤန့ၣ်ဖးတက့ၢ်လီၤ, အကဲပှၤကညီပိာ်ခွါတဂၤလၢ, ဒိၣ်တၢ်ပိာ်ခွါဒီး ဂ့ၤဖဲဘၣ်လီၤ, ဒိၣ်တၢ်ဂ့ၤဘျီဒီးသးသ့မးနီၤ, အသးသ့မ့ၢ်ဘၣ်သးညီ, အသးညီကလၢ, ထံပိာ်မုၣ်ပှၤဂၤလၢအဲၣ်ကိးဂၤညါန့ၣ်မ့ၢ်, အဂ့ၤခိၣ်တူၢ်, အဂ့ၤခိၣ်တူၢ်ဒီး, ယမုၢ်ဂၤကွၢ်ဂ့ၤကတၢၢ်တၢ်န့ၣ်, နညါယမုၢ်ဂၤဖီန့ၢ်ဆိအီၤလီၤ, အဝဲလၢမုၢ်ဂၤဒ်အီၤ မုၢ်ဂၤတချ့လီၤဘျီ အဝဲဘၣ်အဲၣ်ဝဲ, ဟဲက့ၤတဲဖံမၤဘၣ်လၢၤဘၣ် တဲဒၣ်ပှၤပိာ်မုၣ်ဖီန့ၢ်ဆူၣ်လံ ဖံတဲမၤဘၣ်ဒီးဖီန့ၢ်ဆူၣ်လီၤဒီး အဲၣ်ယၤ မိၢ်တဲ မၤဘၣ်ဘၣ် ဒီးတဘၣ်အဲၣ်ဝဲအမါန့ၣ် ကဲပတဲဝဲဒီး ပမ့ၢ်ထံၣ်ဒီးကွဲးကွဲးမးလီၤပထၢဘၣ်တကိးနီၤ. ကဲဒီပုၢ်ဒီဝဲၢ် ဖဲညါတဟဲက့ၤလီၤတုၤလၢတၢ်လူၢ်ခီၣ်ထံးလံနီၤ. ဖဲညါဒ်ပကစးထီၣ်လၢပကဲလီၤဒီပုၢ်ဝဲၢ် ကွၢ်ဘၣ်တကိးကုနီၤ. အါညါက့နီၤ ဃုမိၢ်နီၤ. လီၤတံၢ်ကျါလီၤမ့ၢ်ဃုမိၢ်. လီၤတံၢ်ကျါ ဖးန့ၣ်လီၤနီၤ. တကိးညါဒ်သးခုတ့ၢ်နီၤ. မ့ၢ်လၢယမုၢ်ဂၤတၢ်ဒ်နကွၢ်ယဲၢ်ဝဲဟဲက့ၤထၢဒီးဖဲကျဲလဲၣ်ဒီးဝဲမုၢ်ကီး ဖဲကျဲန့ၣ်ဒီး န့ၣ်ဒီးဝဲဒၣ်နဖးန့ၣ်လီၤ ယမုၢ်ဂၤတဂၤ မုၢ်ဂၤတဂၤသ့ၣ်ညါဘၣ်ကိးန့ၢ်က့ၤကုၤဂၤ နကွၢ်လၢကုၤ မုၢ်ဝါယမုၢ်ဂၤန့ၣ် မ့ၢ် ပှၤတဂၤန့ၣ်အီၣ်ကုၤရးမးဒီပုၢ်ဝဲၢ် န့ၣ်အီၤဒ်တၢ်မ့ၢ်စံးဖျၢၣ်နီၤ. တၢ်လီၢ်န့ၣ် အကဲမီၢ်ဂီၢ် လီၤတံၢ်ကျါနီၤ ယမုၢ်ဂၤဒ်အါကတၢၢ်လီၤဒီး မ့ၢ် ဖးန့ၣ်လီၤ. ဖးန့ၣ် ဆါလီၤတၢ်န့ၣ်ညါ ပအီၣ်ဘၣ်တဂၤတအီၣ် မ့ၢ်မုၢ်ဂၤဒါဒုး က့ၤလံ မုၢ်ဂၤဒါက့ၤလီၤလၢန့ၣ်လံ မုၢ်ဂၤဒါန့ၣ်ကုၤစးမဲာ်ဆှး ပကဲတၢ်ကဒါမ့ၢ်ယၤန့ၣ်လီၤ. တၢ်လၢပကဒါမ့ၢ်နၤ ဒိၣ်တၢ်ဂ့ၤမး တၢ်မဲာ်ဆှးအါကဲး ကန့ၣ်လီၤ. ကဲပတဲဘၣ်ဒီပုၢ်ဝဲၢ် တဖျဲညါဒုးပကက့ၤလီၤလီၤနီၤ. ကဲဒီပုၢ်ဝဲၢ် ပဟဲက့ၤလီၤလၢကျဲ ပကဒဲးအီၣ်ဒီး ဃၢၤမံၤဖျိတဘိနီၤ. မ့ၢ် ဘီၣ်ဘီၣ်လီၤဒီပုၢ်ဝဲၢ် ကဒဲးအီၣ်ဒီးက့ၤကူဒီးတကဲး မ့ၢ် က့ၤကူဒီးတကဲး ဃၢၤမံၤဖျိတကဲး တၢ်တုဖျိတကဲးဒီးဖးန့ၣ် ဖးန့ၣ် ဒီးကုတကဲးဒုးနီၤ. မ့ၢ် လီၤတံၢ်လီၤယၤ ဘီၣ်ဘီၣ်လီၤ ဘီၣ်ထီၣ်ခါလီၤဝဲ ဘီၣ်ထီၣ်ခါလဲၣ် အတဒိၣ်ဘၣ်ဒီပုၢ်ဝဲၢ် ဒိၣ်ဘၣ်နာ်ကသ့ၣ်ဝံၤ ဝံၤဝံၤ ဝံၤလီၤတံၢ်လဲၣ်နီၤ. ကဲပတဲဘၣ်ဒီပုၢ်ဝဲၢ် တၢ်တဖဲက့ၤလီၤတုၤလၢလ့ခီၣ်ထံးလံနီၤ ဃုမိၢ်နီၤ. တုၤလၢလ့ခီၣ်ထံး လ့ဖးဒိၣ်နီၤဒီပုၢ်ဝဲၢ် ဖးဒိၣ်ဖးထီလ့တဖျၢၣ် ထီဒံးနီၤ. ယဃိဒုးတုၤလီၤလၢတၢ်ပျီပူၤက့နီၤ ဃုမိၢ်နီၤ. မ့ၢ် တၢ်ပျီပူၤလီၤဒုးပှၤ အ့စ့လီၤနီၤ. အ့စ့ ယၤန့ၣ်ဒုး က့ၤတ့အီၣ်ဘၣ်တကိးတၢ်လီၤနီၤ. မ့ၢ် ကဲပတဲလီၤဘၣ်ဒီပုၢ်ဝဲၢ် က့ၤတိလီၤသးလၢဟံၣ်အီၤနီၤ. မ့ၢ် ကဲဒီပုၢ်ဝဲၢ်နီၤ ခါဒုးခဲက့ၤတုၤလၢဟံၣ်လံနီၤ. ဘီၣ်ဒီးဘီၣ်ဖျၢၣ်ခံဖျၢၣ်နီၤဒီပုၢ်ဝဲၢ်နီၤ. ဘီၣ်တခါဒုးလၢမဟါန့ၣ်နီၤဒီပုၢ်ဝဲၢ်. မ့ၢ် မ့ၢ်ဒိၣ်ခိၣ်သၣ်ခံဖျၢၣ်ဒုးပကလဲၤသိးအီၤနီၤ ဃုမိၢ်နီၤ. မ့ၢ် လဲၤဃၢၤမံၤဖျိတဘိဒီပုၢ်ဝဲၢ် ဃၢၤမံၤဖျိဘိပံကံဒ်လဲၣ် အဲၣ်တခါတီၤတုဖျိနီၤဒီပုၢ်ဝဲၢ် တီၤတုဖျိ တီၤတုဖျိန့ၣ်တဘိကဲလီၤ. ဘၣ်ဒုးဒီး န့ၣ်က့ၤကူဒီးတကဲးနီၤ ဃုမိၢ်နီၤ. မ့ၢ် ကဲးဖိလီၤဒီပုၢ်ဝဲၢ် ကျါလဲၣ်နီၤ. အိၣ်ဒၣ်အါတၢ်ကျါန့ၣ် ပစးထီၣ်ထီၣ်ခါလဲၣ် က့ၤကူဒီးလိၣ် ဒီပုၢ်ဝဲၢ်လၢပကုၤနီၤ လၢကုၤဘၣ်တကဲးဖိကဲနီၤ. ယန့ၣ် ပှၤန့ၣ်တၢ်အါလၢယမုၢ်ဂၤ စံမိၢ် ဒီပုၢ်ဝဲၢ် ညါကုၤတနံၤဒုးကွၢ်ဂ့ၤ ကွၢ်ဂ့ၤမး နၢနၢလီၤဒီပုၢ်ဝဲၢ် နၢနၢလီၤဒီပုၢ်ဝဲၢ် ဖးန့ၣ်လီၤ. ကဲဟီၣ်ခိၣ်ဒံးယဲလီၤဒီပုၢ်ဝဲၢ် တ့ကျါလီၤ ကဲဟီၣ်ခိၣ်ဒံးကဲလဲၣ်ကုၤန့ၣ်လဲၣ် ထဲန့ၣ်နီၤ ဖးန့ၣ်လီၤနီၤ. န့ၣ်တကဘံၣ်မုာ်မုာ် န့ၣ်တကဘံၣ်ယဲလီၤဒီပုၢ်ဝဲၢ် တနံၤညါဒုး န့ၣ်အါသးခုမး သးခုမး နီၢ်ဃုမိၢ်ထံၣ်ဝဲကွဲးကွဲးဒၣ်ဂီၢ်ညါ နီၢ်တ့ကျါနီၢ်ဃုမိၢ်နီၤ. ကဲပတတဲအါလၢၤဘၣ်ဒီပုၢ်ဝဲၢ် ပကသ့ဝါဆှံဆိပကုၤနီၤ ပကသ့ဝါဆှံကုၤလၢပကဲလီၤဘီဘ့ၣ်ဟီ ပတ့အီၣ်ဘၣ်တကိးနီၤ. ကဲဒီပုၢ်ဝဲၢ်နီၤ အဝဲဒုးတချုးသ့ၣ်ဃဲဒံးဘၣ်န့ၣ် ပဲာ်အီၣ်ဘီၣ်ဝံၤဆိလံနီၢ်ဃုမိၢ်နီၤ. ပဲာ်အီၣ်ဘီၣ်ဝံၤလီၤဒီး အဲၣ်ဒိးတိၢ်ဟ့ၣ်ကွၢ်ဒီပုၢ်ဝဲၢ်ကမး တနံၤညါန့ၣ်အါပူကမး ဒီပုၢ်ဝဲၢ် ဘၣ်ခၢးဘၣ်ဝဲပန့ၢ်ပှဲၤပူၤဝဲပူၤနီၤ. ယပကမၤပတိၢ်လၢပပှဲၤဒ်သိးဖဲပလဲၤပှ့ၤအီၣ်ကန့ၣ်လီၤမးနီၤ. ဒ်သိးပှၤပှ့ၤဝဲဒၣ်န့ၣ် တပူၤနီၤ ဃုမိၢ်နီၤ. ဒီပုၢ်ဝဲၢ် ပက့ၤဆါပတိၢ်န့ၢ်ပှၤမီၢ် မီၢ်န့ၣ်န့ၣ် ပတိၢ်ဝဲဒၣ်ကန့ၣ်ကဲလီၤ ပကတိၢ်ဒ်သိးသိးလီၤ. ယကနီၤ ခံပူၤနီၤ ဒီပုၢ်ဝဲၢ် ပကန့ၢ်ယဲၢ်ပူၤယဲၢ်မးတၢ်တဂီၤညါနီၤ ဃုမိၢ်နီၤ ဘၣ်ခၢးန့ၣ်နီၤ ယဲၢ်ပူၤ န့ၣ်န့ၣ်န့ၣ် ဃုဘၣ် ဒီပုၢ်ဝဲၢ် အါလီၤတ့ကျါလီၤတဲတိၢ်နီၤ ပဒွးဃုဘၣ်နီၤ ဘၣ်ထဲန့ၣ်ကဲလီၤ နီၢ်ဃုမိၢ်နီၤ. သၢပူၤနီၤ ဒီပုၢ်ဝဲၢ် ယဲၢ်ပူၤဒုးကန့ၢ်ကြီဘၣ်ဒီး န့ၣ်န့ၣ် ယဲၢ်ပူၤနီၢ်ဃုမိၢ်နီၤ. ဆံဆါလီၤဝဲဒီပုၢ်ဝဲၢ် နက့ လွံၢ်ပူၤနီၤ လွံၢ်ပူၤ ယဲၢ်ပူၤဒုးတစံၣ်ဘၣ်ဒီပုၢ်ဝဲၢ်ဘၣ်ဒီး ခါန့ၣ်ဒုးပူၤဒုးဘၣ်လၢ 50 ညါ နီၢ်ဃုမိၢ်နီၤ. ဘၣ်ဆၣ်ပူၤ 60 70 ညါ ပူၤ 60 70 ညါ. မ့ၢ် ယဲၢ်ပူၤခါဒုးကပှဲၤဧါမး ပကွၢ်ဘၣ်တကိးဝဲဒုး နီၢ်ကုပာ်တဂၤ ယဲၢ်ပူၤခါဒုးဘၣ်ဒီး ကန့ၢ်မ့မ့ၢ်တပူၤ 50 ဒုးဘၣ်ဒီး တၢ်ခါကန့ၢ်ဖဲ 40 လီၤနီၤ ဒီပုၢ်ဝဲၢ် ဘၣ်ဒီး နီၢ်ကမိၢ်နီၤ ပှဲၤဃူဃူဒီးနီၤ ပပာ်ကဲလၢယဲၢ်ပူၤလီၤ ဒီပုၢ်ဝဲၢ်ဒီး ပကပာ်ကဲလၢယဲၢ်ပူၤလီၤ တၢ်ပှဲၤယဲၢ် တၢ်မ့ၢ်တပှဲၤကၠိကၠိဘၣ်နီၤ. တနံၤညါ ကလဲၤကလီၤန့ၣ်ယဲၢ်ပူၤလံ ဒီပုၢ်ဝဲၢ် ဖးန့ၣ်လီၤ ပတတဲလီၤ ပကသ့ဃၢၤလီၤ ပတဲဘၣ်တကိးနီၤ. မ့ၢ်လီၤတံၢ်ကျါလီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ တခါဒုးပသ့ဃၢၤကုၤဝံၤလံနီၤ ဒီပုၢ်ဝဲၢ်နီၤ. ကုၤဒုးန့ၣ်ယဲၢ်ပူၤနီၤ ဒီပုၢ်ဝဲၢ်နီၤ. မ့ၢ်ယဲၢ်ပူၤဒၣ်လၢခံပူၤဒုး ပှဲၤဃူဃူလီၤ. မ့ၢ်ကဘီဒီး အဝဲဒၣ်ပကဖီတၢ်အိၣ်ဃူထံတနီၤ မ့ၢ်ဒီးကဝဲၤအီၤကန့ၣ်တနီၤနီၤ. မ့ၢ်ခမ့ၢ်ဒုးလီၤတံၢ်လီၤယၤ လီၤတံၢ်ကျါ ပကဖီန့ၣ်နီတပူၤလီၤ ဒီပုၢ်ဝဲၢ်. ပမၤဖဲပူၤဃူဃူခါန့ၣ်လီၤမး. မ့ၢ်လၢဝဲလွံၢ်ပူၤဃူဝဲအီၤနီတပူၤနီၤ. မ့ၢ်ကဲကဲကဲဒုးပကပာ်တပှ့ၤလီၤ ဘီၣ်တကဲးလီၤ ကဘီဒီး မ့ၢ်ဘီၣ်ဒုးဖးအါညါ ဒီပုၢ်ဝဲၢ်. ခဲဒုးမူခိၣ်ဟဲဒီးလံ ဒီပုၢ်ဝဲၢ်. မူခိၣ်ဟဲဖးဒိၣ်ညါ ဒီပုၢ်ဝဲၢ်. မ့ၢ်လီၤတံၢ်ကျါလီၤ. တမ့ၢ်တၢ်ဟဲဆိလၢကညီကီၢ်ဘၣ်ဒုးဖးယံာ်ကံလံ. ဟဲဆိကညီကီၢ်ဒုးဖးယံာ်ကံလံ. မ့ၢ် ဝံၤကဒီးလံနီၤ ခုဘၣ်နီၤ, ဝံၤကဒီးလံ ဒီပုၢ်ဒီဝဲၢ်, ဖးန့ၣ်, တနံၤဂီၢ် တနံၤဂီၢ် ဖးန့ၣ်လီၤ, ဖးန့ၣ်, ဘဲကိးမီၢ် ဒီပုၢ်ဒီဝဲၢ်, လီၤတံၢ်ကျါလဲၣ်, လီၤတံၢ်ကျါ, ခိၣ်တိၤလီၤလံ ဒီပုၢ်ဝဲၢ်, တိၤဒၣ်ဝဲ မ့ၢ်တူၢ်ပလဲၤလံဒ့ၣ်နီၤ ခဲမုၢ်နၤ ဒီပုၢ်ဝဲၢ်ဧၢ, မ့ၢ် ဒံး, လီၤတံၢ်ကျါလီၤယၤနီၤ, လီၤတံၢ်ကျါ ခဲမုၢ်နၤခီဒီး, ခဲမုၢ်နၤခီဒီး လဲၤလ့ဒ့ၣ်တလီၤဘၣ် ဒီပုၢ်ဝဲၢ်ဧၢ, လဲၤလ့မုၢ်နၤဒ့ၣ်တလီၤဘၣ်, မူခိၣ်ယီၤဆိဝဲ, မ့ၢ်မူခိၣ်ယီၤဆိ, အီၣ်မ့ၤဝံၤလီၤ မူခိၣ်ယီၤဒီး, အီၣ်မ့ၤဒ့ၣ်ကျိၤဝံၤဒီးမၤန့ၣ်, မူခိၣ်ယီၤဒီး, လီၤဒ့ၣ်တလီၤဘၣ် လဲၤလ့ပၠးမး, လဲၤလ့ပၠးဒ့ၣ်တလီၤဘၣ်, ဝဲကလဲၤဘၣ်တကိးလၢတဟါညါဒီး, ဒီးမူခိၣ်ယီၤဆိဒီး ကဲသ့ၣ်ညါဘၣ်, ယီၤဆိယီၤသဲးသ့ၣ်ညါဘၣ်, တဟါညါပကလဲၤပၠးကွၢ်နီတကၢ်လီၤတဝဲဒီး, မ့ၢ် ကဲနီၢ်ကမီၤနီၤ, ကဲကဘၣ်, လဲၤလ့ပၠးကွၢ်လၢဂ့ၢ်တခါ, မ့ၢ်, မဟါ, ယလဲၤလ့ပၠးမး, ယတိဘၣ်ယီၤထိညါ, ပှၤလဲၤဒ့ၣ်လီၤဒ့ၣ်လီၤ, ဒ့ၣ်တလီၤညီညါဘၣ် ဘီဒီးဒ့ၣ်ကမ့ၢ်သးကဲ, တၢ်မ့ၢ်ဒ့ၣ်သးကဲဒီးလၢတၢ်အၢကျါနီၤ, လၢတၢ်အၢကျါ အိၣ်လၢတၢ်စူၤကျါ, တၢ်စူၤဖးဒိၣ်ဒီပုၢ်ဝဲၢ်, တၢ်စူၤဖးဒိၣ်သ့ၣ်ဒီး, တၢ်မ့ၢ်တၢ်အစူၤဝဲလၢကလံၤတဟဲဘၣ်မး, တၢ်မုၢ်ဟါန့ၣ် အစူၤလၢကလံၤဟဲ, မ့ၢ်, မဟါန့ၣ်ကလံၤဟဲဖးဒိၣ်, OK ဒီပုၢ်ဝဲၢ်, တၢ်ဒ့ၣ်ဒၣ်, ဝဲဟဲလၢ, ကဲနီၢ်ကမီၤပကမၤလီၤ တၢ်နၢမူနၢသါလီၤ, မ့ၢ်, ဒီပုၢ်ဝဲၢ်ပကမၤအီၤဒ်သိးလၢတၢ်အိၣ်ဖှိၣ်သ့တပီလီၤ, မ့ၢ်, ပကမၤတၢ်နၢမူနၢသါယဲလီၤ ပကမၤဒီးမိၢ်ဂံၢ်သံသိလီၤ, မိၢ်ဂံၢ်သံသိတနီၤမး, ပကမၤလၢဟဲကဲကဲမး, မ့ၢ်, တၢ်သူသံက့ၤတၢ်အိၣ်ဖှိၣ်က့ၤနီၢ်ကမီၤနီၤ, မ့ၢ်, ပကမၤလၢမိၢ်ဂံၢ်သံသိလီၤ ဒီပုၢ်ဝဲၢ်, လီၤပကမၤဒီးပတၢ်ဝါ, ပကမၤဒီးပတၢ်ဝါ ဘျီကဲ, ပကလဲၤဒဲးတဖိသံဒီးတကဲး, ပကဲကဲဖၢလီၤဃုမး, မ့ၢ်, ဝံၤဝံၤလီၤနီၢ်ကမီၤ, ဝံၤလီၤတံၢ်ကျါ, မ့ၢ်, သုပာ်ဒုးတုၤလီၤတဝံၤဘၣ်ဒုးတအိၣ်နီတမံၤဘၣ်, အိၣ်ဘၣ်, တိၢ်တၢ်အီၤဒီးဂ့ၤတလီၤစှၤနီတနံၤက့ဘၣ်, မ့ၢ်, မ့ၢ်ဒိတၢ်ဂ့ၢ်ခါန့ၣ် ဒုးအလီၤစှၤတန့ၢ်ဘၣ်မး, ဒီးယဖိကဒါတဲလၢလၢသံကလီၤ တၢ်တကျၢၤနီၤ, တၢ်နီၢ်ဆံးတၢ်ကယၤတၢ်တဘၣ်န့ၣ်, မ့ၢ်, ပၢ်န့ၣ်ဒိတၢ်ဂ့ၢ်ကတၢၢ်, တၢ်ဒိတၢ်ဂ့ၢ်ကတၢၢ်လီၤလၢဟီၣ်ခိၣ်ချၢ မုၢ်လီၤတံၢ်ကျး, လၢမုၢ်ဝါနၣ်ရံၣ်ကိးန့ၣ် ဂ့ၤတဲတမုာ်ဘၣ်လီၤန့ၣ် ဘၣ်ဒိကဲး, ကဲမိၢ်ဂံၢ်သၣ်တပတၢ်ဝါနီၤဒီပုၢ်ဝဲၢ်, မ့ၢ်, ပကမၤလီၤဖုလီၤ, OK နီၢ်ကမီၤနီၤ, မ့ၢ်, ထံဖိဒီးန့ၣ် ပကဖၢလီၤတၢ်လီၢ်ခံလီၤ, ဘၣ်ဖၢလီၤလၢထံချီကလၤ ဘီမံၤမံၤမး, မ့ၢ်, နတဲမၤပသၢဝါလီၤတမ့ၢ်ဧါ, မၤတပသၢဝါကဲး, မၤအဝါကဲးဝါကဲး, မ့ၢ်, ကဲဒၣ်ကမီၤဝံၤဝံၤ, ဝံၤ, ကဲဘၣ်လီၤဒၣ်မဲာ်ဒၣ်ခါဒံး, မ့ၢ်, OK ဒီပုၢ်ဝဲၢ် ဝံၤဒီးဒ်နီၢ်ကမီၤနီၤ, မ့ၢ်, ခါဒံးပကဖၢလီၤဆိအံၤတၢ်တပီၢ်ဆၢလီၤနီၤ, မ့ၢ်, ပတမၤကယီဘၣ်, မၤကယီဘၣ်, ဝံၤလံၤကဘၣ်, ဝံၤဝဲ, မၤကနၤလၢဝံၤကတၢၢ်, ဝံၤကတၢၢ်, တနံၤဂီၢ်တနံၤဂီၢ်န့ၣ် ဖးန့ၣ်လဲၣ်နီၤ, ဖးန့ၣ်, ကဲလီၤမဟါအီၣ်တၢ်ဒီးဘဲဘဲ, လီၤတံၢ်ကျး, ဖဲမဟါဒီး, ဒီပုၢ်ဝဲၢ် ခုနၤအံၤသ့ၣ်ပဖၢလီၤလီၤနီၤ, ပကမၤဒီးအနီၢ်ဒိၣ်တနီၤနီၤ, အီ ဖၢလီၤခါလၢခုဘၣ်, ဖၢလီၤလဲၣ်, ဒီပုၢ်ဝဲၢ်, ဘီပဲလဲၣ်, မ့ၢ်ဘီဘီ ဝဲမူခိၣ်ဘ့ၣ်ဟဲဒိၣ်န့ၣ်, နီၢ်ခုဘုဟဲဒီးမူခိၣ်အံၤ, နီၢ်ခုဘုဟဲ, နီၢ်ခုဘုဟဲဒီးမူခိၣ်ဒီး အယံၤဘၣ်ယံၤန့ၣ်, တုၤလၢဘီဘီလီၤနီၤ, ထံပူၤဝါပိၢ် ဘၣ်နီၤ, ဘၣ်ခုဘၣ်, တၢ်အိၣ်ဖှိၣ်သ့လၢပကမၤဝဲန့ၣ် တၢ်လၢပကဝဲၤဟီၣ်က့ၤနီၤ ဒီပုၢ်ဝဲၢ်, မ့ၢ်, OK ဒီပုၢ်ဝဲၢ်, တၢ်လဲၤတၢ်လီၤပကထီၣ်လၢပဒိၣ်ဖိသၣ်လီၤ, မ့ၢ်, ထီၣ်လၢပဒိၣ်ဖိသၣ်လီၤဒီပုၢ်ဝဲၢ်, မ့ၢ် တနံၤညါအံၤပတိၢ်န့ၣ်ဒီးမူတမူလီၤ, မ့ၢ်, ဒီးဒ်မၤန့ၣ် ဒီးက့ၤ ဝံၤလံဘၣ်, မူခိၣ်စူၤဒိၣ်မး ဒီပုၢ်ဒီဝဲၢ် တၢ်သီၣ်ကဒိၣ်ကဲးနီၤ, မူခိၣ်လါဒီးသ့းလီၤခါအံၤ, မ့ၢ်, မ့ၢ်, ကီလီၤဆိပဒိၣ်ခိၣ်သၣ်ထံနီၤ, ကီလီၤဆိဒိၣ်ခိၣ်သၣ်ထံ ကီလီၤမ့ၢ်ဝံၤမး ကဲကီးမးပက လဲၤတိၤဘၣ်ကီးနီၤ, မ့ၢ်, ကဲဒီပုၢ်ဒီဝဲၢ်နီၤ ခဲခါအံၤဒီး ပတၢ်သူထံဒီးဘၣ်ဂီၢ်ထီၣ်လံနီၤ, ဘီမံၤဟဲကယီကယီလံနီၤ ဒီပုၢ်ဝဲၢ်နီၤ. ဖဲန့ၣ်လီၤ ဖုမိၢ် ဟဲဒိၣ်တကဲးနီၤ sorry. ဘီ မ့ၢ်အိၣ်လီၤပ့ၤလံကဒီးခုဘၣ်. လီၤပ့ၤဝဲလဲၣ် စးထီၣ်ကဲထီၣ်ခါလဲၣ် ပဆီလီၤဒီးသ့ၣ်မုၣ်လဲၣ် တဘျီနီၤ ပတမၤတၢ်ဆံးဘၣ် ပမၤတၢ်တဘျီနီၤ အဖီတခိၣ်ဒုးပတမၤဘၣ်. ဃၢမ့ၢ်ဖျိဘိတမၤဒံးဘၣ် ပလဲၤလၢအီၤဒ့မ့ၢ်န့ၢ်ဘၣ်ပကဖီအီၣ် ဒီးကဝီၤဒီး ပာ်လီၤဒ့ကလီၤယၤတယီ ပာ်ဃါလၢဃၢမ့ၢ်ဖျိယအဲၣ်ဒိးန့ၢ်ဒီးလဲၣ်. ဃၢမ့ၢ်ဖျိဒီးတၢ်တုၤဖီတဖိဝဲ ဒီးဝဲ ဖီမ့ၢ်စိလီၤဒီးကမနီၤ ဝံၤလံနီၤ. ဝံၤဒုးဝံၤလီၤတ့ကျး. ဒီးတၢ်ဒိးနီၤဝဲမကီး. ဝံၤဒုးဝံၤလီၤတ့ကျးလံ ဒီပုၢ်ဒီဝဲၢ်ဧၢ အဘၣ်တကိး. လီၤဖျးတၢ်ဒီးလံဒီးဝဲ. လီၤသီၣ်ဒီးဖးဒိၣ်ထံ. ပျံၤလီၤဒီးယဲဒၣ် ခုမ့ၢ်ပျံၤလီၤယၤ. လီၤဒီးဒ်န့ၣ်န့ၣ် အီၣ်ဘ့န့ၣ်. ကန့ၣ်ဟီခုမ့ၢ်. သ့ၣ်ညါ အပှၢ်ကလၢဟီ. မၤလီၤပြဲးပြဲးယဲလဲၣ်. ယထံၣ်ယိာ် က့ၤတိၢ်လီၤဒၣ်န့ၣ်မၤပြဲး ကၢးဖိကၢးဖိကၢးဖိနီၤ. တၢ်ပှၤကညီမ့ၢ်အီၣ်တၢ်န့ၣ် အီၣ်သ့ၣ်ထူၣ်ဝၣ်ထူၣ်န့ၣ်လဲၤဘျီလဲၣ်. န့ၣ်ဒီးခုမ့ၢ်. န့ၣ်ဒီး ခါဃၢၤဒီးယၤတဘၣ်ဘၣ် မ့ၢ်ခုမိၢ်ခုပၢ်ဒီးအံၤဝဲန့ၣ်ဘၣ်ဒီး နီၢ်ခုမိၢ်နီၤ. မ့ၢ်လံ. ဖဲမဟါ နီၢ်ဒၣ်ခိၣ်လဲၣ်လီၤနီၤ. ဖဲမဟါ ယကစၢ် က့ၤအီၣ်တၢ်ဒိးထီကလၢာ်ဒီး ယအီၣ်ဒ်ပှၤ ပှၤတဃဲးယဲလီၤ. ပှၤတဃဲးယဲလီၤခုမိၢ်. ဖးန့ၣ်ဖးန့ၣ်. ယန့ၣ်န့ၣ် okay ဒီပုၢ်ဝဲၢ် ပက တၢ်လီၢ်ပကက့ၤဘီလီၤက့ၤတကဲးတမှဲးလၢဘီကျါ ပကဖၢလီၤဃုာ်နီၤ. ဖီနီၢ်ကၠိဖိနီၤဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ ခါခါဒီး ပတၢ်သူထံဒီး ပဖုဒီးဘဲလံနီၤ ခုမိၢ်နီၤ. ဘၣ်ဂီၢ်လံ သ့ၣ်ညါဒ်လီၤတ့ကျးလီၤဒီပုၢ်ဝဲၢ်. ဖးန့ၣ်လီၤယၤနီၤ ခုမိၢ်. ကုလးအီၤဒ်ပဖီဒီးတၢ်ဒိးတၢ်လၣ်နီၤ ဝံၤဝံၤလီၤ. တၢ်ဒိးတၢ်လၣ်ဒီးမ့ၢ်ဝံၤတ့တိၢ်လီၤဒီပုၢ်ဝဲၢ်. ဝံၤဝံၤလီၤ တၢ်အိၣ်ဖှိၣ်ထံလီၤဒီပုၢ်ဝဲၢ်နီၤ. ဝံၤဝံၤဆၢဆၢ ဘဲဘဲဒီပုၢ်ဝဲၢ်လီၤတ့ကျး. ဖးန့ၣ်လီၤနီၤ ခုမိၢ်နီၤ. နမူနၢဆၢဂ့ၤမး. ကဲ ပတစဲးအါဘၣ် ပကကၠီလီၤလီၤနီၤ ခုမိၢ်နီၤ. မ့ၢ်. ဘျီကဘျၢခီလီၤလီၤဒီပုၢ်ဝဲၢ်. ဘျီပကဝဲၤထီၣ်ပကုာ်လီၤနီၤ. မ့ၢ်. ဝဲၤထီၣ်ပကုာ်လီၤဒီး ပကဃါလီၤဒီးဒိၣ်ခိၣ်သၣ်လီၤဒီပုၢ်ဝဲၢ်. မ့ၢ်. ဃါလီၤဒိၣ်ခိၣ်သၣ်ဝံၤလီၤဒီး ပကဒဲးအီၤဒီးဘီက့ကၠီကဲးနီၤ ခုမိၢ်နီၤ. မ့ၢ်. ဝံၤဝံၤလီၤဒီပုၢ်ဝဲၢ်. Okay နီၤ ခုမိၢ် ဘျၢလီၤလံ ခုမိၢ်. ကဲ ပကလူၤခီလီၤဆိဒ်နီၤ ဒီပုၢ်ဝဲၢ်နီၤ. မ့ၢ်. ဘျီတဲအီၤဘၣ်တကိးလၢပကုာ်ခွဲးအီၤနီၤ. မ့ၢ်. ကဲ ဒီပုၢ်ဝဲၢ် ခါခါဒီး ပဘျၢခီလီၤတၢ်သူထံဝံၤလံနီၤ. မ့ၢ်. ပကကၠီထီၣ်သိတကဲးနီၤ ပဃါလီၤအဝဲဒၣ် ဒိၣ်ခိၣ်သၣ်နီၤ. မ့ၢ်. ပကမၤသိတကဲး. ဒီပုၢ်ဝဲၢ် ပဘျၢခီလီၤပကုာ်ကသူနီၤ ကုာ်ဒီးတၢ်ဒိးတၢ်လၣ်ဒီးဝံၤဝံၤလီၤနီၤ. ဘၣ်တကိး နမူနၢဆၢဂ့ၤမး. ကဲ ပကအိၣ်သိတကဲးနီၤ. ကဲ ဒီပုၢ်ဝဲၢ်နီၤ ခါခါဒီးသိအိၣ်လံနီၤ ဖဲလီၤကတၢၢ် အရဝဲထီၣ်ဒိၣ်မးဒီး ယါမံလီၤ ယါမံလီၤ. နမူနၢဆၢဒီပုၢ်ဝဲၢ်. လီၤတ့ကျးလီၤနီၤ ခုမိၢ်. လီၤတ့ကျး. ဝဲပကမၤလၢကုာ်တီတနီၤနီၤ ဒီပုၢ်ဝဲၢ်. ပကမၤလၢ ဒိၣ်ခိၣ်သၣ်သိတနီၤနီၤ ခုမိၢ်နီၤ. မ့ၢ်. ဖဲလီၤကယီၤလီၤနီၤ. မ့ၢ်. Okay လီၤနီၤ ခုမိၢ် ဝံၤတၢ်လီၤ. ဝံၤလီၤဒီး ပခွဲးထီၣ်ပကုာ်မ့ၢ်မံဘျီဒီး ပက ကၠီဒီးပဘီက့ကၠီ ပဖၢတုၤလၢတသိဝဲ မ့ၢ် ဝံၤဂ့ၤကဲးနီၤ ခုမိၢ်နီၤ. မ့ၢ်. ပဖၢတုၤလၢတသိ ဘီက့ကၠီဒုးဒီးဒူၣ်ခါခါဒ်ဒီပုၢ်ဝဲၢ်. နၢၤနၢၤလီၤနီၤ ခုမိၢ်. နၢၤနၢၤဝံၤဝံၤကဲးလီၤဒီပုၢ်ဝဲၢ်. ကဲ ပကခီၣ်တုၤလၢပသၢတၢ်နၢမူတကဲးနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ ခါခါဒီးပသၢတၢ်နၢမူဝဲလံနီၤ. မ့ၢ်. ပကမၤလီၤလၢဒိၣ်ခိၣ်သၣ်ကျးတနီၤနီၤ ခုမိၢ်နီၤ. မ့ၢ်. အဝဲဝါဝါဂီၤဂီၤဖဲကတိၤလီၤယၤ. ဖဲကတိၤလီၤကဘၣ်. မၤတသိတကဲးဖိဒံးဧါ. ပမုၢ်ဂၤတဲဘၣ်ဝဲ ပမုၢ်ဂၤတဲဘၣ်ပှၤပၢ်တသိးန့ၣ် ဝံၤဒိၣ်ဟီဒံး လီၤနီၢ်ကီၢ်လီၤ. မ့ၢ်. နီၢ်ခုမိၢ်နီၤ. မ့ၢ်. မုၢ်ဂၤဧၢ, ဘီဘီလီၤ. ဘၣ်တကိးကုာ်တီနီၤ ဒီပုၢ်ဝဲၢ်. ခါန့ၣ်လီၤ. ခါန့ၣ်. သးခုမးနီၤ ခုမိၢ်နီၤ. သးခုမး. ကုအီၣ်မုၢ်တပှၢ်ဒီပုၢ်ဝဲၢ်. မ့ၢ်. ကုအီၣ်မုၢ်မး. တၢ်မ့ၢ်တၢ်လဲၤလၢဘၣ်လူလၢဘၣ်လူအီၤဒီး တအိၣ်လၢၤက့ဘၣ်. မ့ၢ်ဒီးအကထီၣ်ဝဲတလူဖဲပထံၣ်ဒီးအကွဲးတလူန့ၣ်လီၤ. ပဟဲဃီလၢဘၣ်ကျါတအါဒီးက့နၤ, အါဒီးက့လီၤ. ကၠီဝဲတဂၤကဲးဖိတဂၤကဲးဖိလီၤဒီးဝဲ, အညီဒီးဒုးဝဲတၢ်ဖးကိးလီၤသးကယါပာ်ဒၣ်, မ့ၢ်, မ့မ့ၢ်တၢ်တမၤဝဲအိၣ်က့န့ၣ် ဘၣ်ဒီးမ့ၢ်ဒၣ်ယဲ အဘၣ်တကိးလၢ ကုၢ်တလးအီၤဒ်ကၠီနီၤ, မ့ၢ်ဒီးဝဲ, တနံၤညါဒုးဘဲကဒီးလံ, ဘဲမး ဘဲလံနီၢ်ကမိၢ်နီၤ, ဝံကိးမီၤ, လီၤတ့ကျး, ဒီးကတီၢ်ခါဒုးပကဃးလီၤပဒိၣ်ခိၣ်တၢ်ဒီးဝဲ, မ့ၢ်, ပကမၤလီၤဒီးမိၢ်ကမိၢ်ကဲနီၢ်ကမိၢ်နီၤ, မ့ၢ်, ဟဲဒၣ်ဝဲကယီကယီနီၤ, မ့ၢ်, ဘၣ်ကဘၣ်, ပကကျဲလီၤဒီးမိၢ်ကလဲၤအူကၢန့ၣ်လီၤနီၤ, မ့ၢ်, တနံၤညါဒီးဝဲ, ဒီးမိၢ်ဂ့ၤထံ, ဝံဝံလီၤဒီးဝဲ, okay နီၤ, မ့ၢ်, ဝံလီၤတ့ကျး, လီၤတ့ကျး ဖးန့ၢ်လီၤ ဖးန့ၢ်လီၤ ဒီပုၢ်ဝဲၢ် ကမၤဆံၣ်ထီၣ်တစဲးဒၣ်နံၤညါ, ကမၤလၢဆံၣ်တစဲးလီၤ ခိၣ်မိၣ်. မ့ၢ်ဧါ, အဝံၤကဘၣ်, အဝံၤဒီးတမံၤဘၣ်, နမ့ၢ်တမၤဆံၣ်ဘၣ်န့ၣ် အဝံၤတမံၤ, မ့ၢ်, အဝံၤတဂၤတမံၤလီၤ. မ့ၢ်. ပၢ်ဒုးတဲအီၤဒ်လဲၣ်ဒ်လဲၣ်ဒီး အဝံၤကိးမုၢ်နံၤလီၤ. မ့ၢ်ဒီး ခိၣ်မိၣ် ယကစၢ်ဝံၤကိးမုၢ်နံၤယဲလီၤ. ဒိတၢ်ဂ့ၤဘျီစုလီၤဒုးလီၤတံၢ်ကျး, ဒိတၢ်ဒီးဂ့ၤစုလီၤဒီးဝံၤတပှၢ်တၢၢ်လီၤ. မ့ၢ်. ဂ့ၤတုၤလၢဂ့ၤတုၤလီၤတသ့ၣ်ညါဘၣ် တၢ်ဘံလါမးတဖီလၢၤဘၣ်ဒီပုၢ်ဝဲၢ်, ဖးန့ၢ်ကဒီး ခိၣ်မိၣ်နီၤ. အဘၣ်ကိးဒိခိၣ်သၣ်ဃးနီၤ ဒီပုၢ်ဝဲၢ် ကဟဲက့ၤတွီလၢဒဲဖဲမုၢ်ဟါ, မ့ၢ်တၢ်ဒီးတၢ်လၣ်, ဖဲတၢ်လၣ်သ့ၣ်မုာ်မး, မုာ်မး, တၢ်မ့ၢ်တၢ်တၢ်လူလူန့ၣ် ဒုးကုၤတထီၣ်ဒံးဘၣ်, တၢ်လူလူ စံပျံၤအီၤနီတဘၣ်, စံပျံၤအီၤနီတဘၣ်ဘၣ်, ဖးန့ၢ်, ဖးန့ၢ်, ခိၣ်န့ၣ်ဒီး ဆူဘီယုၢ်တဒုဒ်အိၣ်နၣ်ရံၣ်ဘျဲၣ်, တန့ၢ်ဘၣ်, အတအိၣ်ဘၣ်, အအိၣ်ဘၣ်ဒီး, အိၣ်ဖိအငဲခံဒုလဲၣ်, အိၣ်ဖိအငဲ, ဒီပုၢ်ဝဲၢ်, အဝဲဒၢကယီကဒုးဝဲဖျါဘီနီၤ ဒီပုၢ်ဝဲၢ်နီၤ, ဖျါဘီနာ်က့သ့ၣ်ဆိကမိၣ်ကဝံၤလီၤတ့ၢ်လီၤ, မ့ၢ်, နမူဒိၣ်ဒီပုၢ်ဝဲၢ်, လီၤတံၢ်ကျးကဘၣ်. ဘဲ, ဘၣ်, ဒီပုၢ်ဝဲၢ်, အဝဲ, ပၢ်ကယဲၢ်, အဝဲဝံၤလီၤခါလၢယိၤသ့အီၣ်တၢ်ဟီဒီး, မ့ၢ်, ဖးန့ၢ်ဒီး, လီၤတံၢ်ကျးဝဲ, ဖးန့ၢ်ဖးန့ၢ်, ကဲဆၢကတီၢ်ခါခါဒီး, ပခွဲးတွံၢ်ဆိ ပကုၢ်ထံဒ်နီၤ, မ့ၢ်, ပဝဲအီၤဘၣ် လိၣ်ကၠိဝဲလဲၣ်နီၤ, မ့မံကဲလီၤသး ကဲလဲၣ်ခုဘၣ်, မ့မံန့ၣ်ကဲလီၤ, လိၣ်ကၠိဖိနီၤ ဒီပုၢ်ဝဲၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးပကုၢ်တမံၤလံနီၤ, နကီးဒီးဖၢဒီးဘၣ်ဆၣ်နီတမံၤဘၣ် ဖၢဒီးရိဒံကဲးနီၤ ခိၣ်မးနီၤ, မ့ၢ်, ပှၤတကိးလၢကုၢ်ခွဲးနီၤ ဝံၤဝံၤလီၤ, နနၢယလီၤတမံၤဒီပုၢ်ဝဲၢ်, မ့ၢ်, သးခုမး, ခုအီၣ်မုၢ်တပှၢ်, မ့ၢ်, ခုအီၣ်မုၢ်တပှၢ်, မ့ၢ်, နမူနဆၢဒံးလၢ, ကၠီၤနီၣ်အံၤပၢ်လဲၣ်လီၤလံမ့ၢ်ဧါ, မ့ၢ်, တဲဒၣ်န့ၢ်ဝဲဖျဲၣ်လံ, အတဲမုာ်တန့ၢ်နီတဖျၢၣ်, ပှၤတဂၤန့ၣ်, အဃုကုမ့ၢ်ဘၣ်အတဲဒၣ်လဲၤထဲးန့ၢ်မတၤတဂၤပီတရီတံၢ်လဲၣ်, အတၢ်မၢလီၤဝဲဒၣ် မၤစဲးပံဒီး, စးစဲး, အလဲၤဆဲးဘီဒီးတံၢ်လဲၤဃုလိာ်ဝဲဒၣ်, အထံၣ်ဒၣ်နီၣ်တိၢ်ဘၣ်, တၢ်ဘၣ်တီၤဘၣ်ဒီး, နလဲၤမ့ၢ်ဘၣ်ကျိၤဘၣ် မ့ၢ်ဘၣ်တီၤဘၣ် မ့ၢ်ယဲဘၣ်, မ့ၢ်ယဲဘၣ် ကဘၣ် ကဲ ဒီပုၢ်ဒီဝဲၢ် သ့ၣ်ညါဒ်အမံၤဒ်နီၤ ပကဘျၢခီလီၤလီၤနီၤ, ကဲ ဒီပုၢ်ဒီဝဲၢ် သ့ၣ်ညါဒ် ပဘျၢခီလီၤမ့ၢ်ဘျီဒီး ပကမၤလၢပီၣ်က့ၣ်ကၠီလီၤနီၤ ခိၣ်မိၣ်နီၤ, မ့ၢ်, ကၠီလီၤမုၢ်ဘၣ်နီၤ ခိၣ်မိၣ်နီၤ, မ့ၢ်, လၢလီၤပီၣ်က့ၣ်ကၠီလဲၣ်နီၤ, ဒီပုၢ်ဝဲၢ် နနၢယဲလီၤဝဲ, တံၢ်ကျးနီၤ ခိၣ်မိၣ်နီၤ, တံၢ်ကျး ညီမ့ၢ်ကဝံၤဂၤဃဲနီၤ ခိၣ်မိၣ်, ဝံၤလီၤတံၢ်, ဟးန့ၢ်နီၤ, ဟးန့ၢ် OK နီၤ, ဒီပုၢ်ဝဲၢ်, ပကုၢ်လဲၤလဲၣ်နီၤ, ဝံသိဆၢဘဲ, အဘၣ်ကိးလၢကုၢ်ခွဲးနီၤ, မ့ၢ်, ပီၣ်က့ၣ်ကၠီလၢတၢ်တၢ်မံလဲၣ်နီၤ ခိၣ်မိၣ်နီၤ, မ့ၢ် OK, မၤဒီးရိဒံကဲးကဲနီၤ ခိၣ်မိၣ်, မ့ၢ်, OK နီၤ, မ့ၢ်, မၤသိစဲးပံယၤ, မၤယၤခုပၢ် ကဲ ခိးနီၢ်တကၠိဖိနီၤ ဒီပုၢ်ဝဲၢ် ပီၣ်က့ၣ်ကၠီဘဲလီၤ အီၣ်ဘၣ်တကိးမ့ၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးပီၣ်က့ၣ်ကၠီဘဲလံနီၤ, ခါခါဒီးတၢ်အီၣ်တၢ်အီဒီးဝံၤလဲၣ်လံနီၤ ခိၣ်မိၣ်နီၤ, ပီၣ်က့ၣ်ကၠီခၢၣ်သွံနီၤ, ပီၣ်က့ၣ်ကၠီခၢၣ်သွံဒီးဝံၤဝံၤလဲၣ်နီၤ ခိၣ်မိၣ်နီၤ, ဝံၤလီၤ, ကဲ ဒီပုၢ်ဝဲၢ်တဲအါလၢၤဘၣ်, ပဘျၢလီၤခီလီၤအီၣ်ဘၣ်တကိးမ့ၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါဒီးပတ့အီၣ်တ့အီဝံၤလံနီၤ ဝဲဒီး, တနံၤဝံၤဒီးလံ ဒီပုၢ်ဝဲၢ် ဝံၤလီၤတံၢ်ကျးလီၤဝဲ, ပမိၢ်လိၣ်ဒီးအီၣ်ဘၣ်အါထီၣ်, တၢ်တနံၤညါဒီးအီၣ်ဘၣ်အါကတၢၢ်တၢ်တဘီညါလီၤနီၤ ခိၣ်မိၣ်နီၤ ပအီၣ်ဘၣ်ခံဘီဒ်လီၤမးနီၤ, ကဲ ဒီပုၢ်ဝဲၢ်နီၤ တၢ်အီၣ်တၢ်အီဒီးတနံၤညါဒီး ဃုဃါမုၢ်မၤအီၣ်ဝံၤမးဝဲဒီး ဆိကမိၣ်ဒီး ကဲ, ဒိခိၣ်သၣ်သိး, ဒိခိၣ်သၣ်သိး ဘျီဒီး ပီၣ်က့ၣ်ဒီးကၠီခၢၣ်သွံနီၤ ဒီပုၢ်ဝဲၢ်, ကမိၢ်လိၣ်ခွဲးနီၤ ကမိၢ်လိၣ်ခွဲးလၢလၢ ကမိၢ်လိၣ်ဖိသွံဒီးတီၤတပျိနီၤ, က့ၤကိၢ်ဒီးမျိုးစုံလီၤ ဒီပုၢ်ဝဲၢ်, မ့ၢ်, ဝံၤဝံၤလီၤ ဒီပုၢ်ဝဲၢ် ပတတဲဘၣ် ပအီၣ်ဘၣ်တကိးဟီ, အိၣ်ယံၤအိၣ်ဘူးအီၣ်ဘၣ်တကိးကိးဂၤအံၤ ဒီပုၢ်ဝဲၢ် ယမုၢ်ဂၤယတံၤနီၤ, ဆိကမိၣ်တကဝံၤလီၤတံၢ်လီၤမ့ၢ်ယၤနီၤ ခိၣ်မိၣ်, လီၤတံၢ်ကျး ဒီပုၢ်ဝဲၢ် အိၣ်ယံၤအိၣ်ဘူးယမုၢ်ဂၤယတံၤ, အီၣ်ဘၣ်တကိး, ဝံၤဝံၤလီၤ, အီၣ်ဘၣ်တကိးဟီဝံၤဝံၤလီၤ ဒီပုၢ်ဝဲၢ် ကမိၢ်လိၣ်ခွဲးနီၤ ဒီပုၢ်ဝဲၢ်, ဖဲန့ၣ်တၢ်ဘျုး, ဘဲကမီၤဝဲ, ဝံၤကဒီးလံ ဒီပုၢ်ဝဲၢ်, ကစၢ်လီၤ ဒီပုၢ်ဝဲၢ်, ဝံၤမး, ဃုအီၣ်ဒီးမုၢ်အီၣ်ဒီးဝံၤလီၤ, မ့ၢ်လံ, နံၤညါဒုး ခါလံမူခိၣ်စူၤ, တနံၤညါ, ပမၤဒီး, တၢ်ထီၣ်လီၤဆံးတၢ်ကလုၢ်ကဲးနီၤ, ကညါဆံးဘၣ်နီၤ. မ့ၢ်. အဘၣ်တကိးတဘၢဝံၣ်မး. ဘဲမး. ဝံၣ်ကီးမး. ဝံၣ်ကီး. ဟဲနုာ်လီၤယၤမး. ဟဲနုာ်. ဘၣ်ကိးတဘၢ. န့ၣ်ဒုးခိၣ်သၣ်သိး. ခိၣ်သၣ်သိးတနံၤညါဒုးပမၤဒီး ပယီၤကဒီးဝဲဖျါလီၤဃးလၢကၠီမံၤနီၤကမနီၤ. မ့ၢ်. မ့ၢ်သိးဆၢနမူကုာ်ဒုးဒီးဝဲ အဘၣ်တကိး. မ့ၢ်. အဘၣ်တကိးဝံၣ်မး ဝံၣ်လီၤတ့ကျါ. အဃိကဲးနီၤ. တၢ်ပှၢ်လံမ့ၢ်အီၣ်မံၤကီလီၤကတ့ၢ်. ဖးန့ၣ်ဒီး ဘဲဘၣ်ဒုးဃုတဘၣ်ဘၣ်ဒီးပှၤတနံၤညါဒုး. တၢ်လၢမူတၢ်ယါဒုးမၤသး အဃိဆဲးတဘၣ်ဘၣ်ဒုးကလုာ်. ဒိခိၣ်သၣ်သိးသ့ၣ်ဝံၣ်မး. အါလီၤတံၢ် နံၤညါ ဒိခိၣ်သၣ်သိးဂၤသးလၢသိးတဝံၣ်တၢ်နံၤညါဒ်လီၤ. မ့ၢ်. နီၢ်ကမနီၤ. မ့ၢ်. ဖးတံၢ်ကျါလီၤတဘၣ်အီၣ်ဘၣ်တကိး. ကဲဒီးခၢၣ်သွံဝံၣ်မးဒီးဝဲ. ဝံၣ်မးဝဲ. ဝံၣ်မးဘဲမး. ဝံၣ်ဘဲဘဲ. မ့ၢ်. ဒီးဒူၣ်လီၤဝဲ ဘၣ်က့ၢ်ကၠီ. မဟါန့ၣ်ဒုး မုၢ်ဘၣ်လီၤမူခိၣ်စူၤဃုမနီၤ, မူခိၣ်စူၤမုၢ်ဟါလီၤကယီယီနီၤ, လဲၤလဲၤဒုးလီၤမူခိၣ်တစူၤဒီးဝဲ, လၢတဟါညါစူၤအစူၤဘၣ် ကလဲၤလဲၤပျးကွၢ်နီၤကမနီၤ. စူၤဝဲ, ပဟံၣ်ခိၣ်ဒီးပၤန့ၣ်ခံးယုၢ်. ကုဖိဆ့ကၤန့ၣ်ထီၣ်အါထီၣ်. မုၢ်ကီၢ်မီလီၤတဝဲ. မုၢ်ကီၢ်လံမူခိၣ်စူၤဖးဒိၣ်နီၤကမနီၤ. တနံၤညါတၢ်ဝံၣ်ပြး, ဝံၣ်ပြးဒီးဝဲဝံၣ်တံၢ်, အဝဲ ဒုးဝံၣ်သိးဆဲးဘဲ, သိးတဘ့ၣ်ဟဲဃ့အီၣ်ဝဲဒီးလံ, နနဒီးဘဲ, ဖးန့ၣ်လီၤဝဲ, လီၤတံၢ်ကျါ, လီၤတံၢ်ကျါ. ပကုၢ်ကသွံတၢ်ဒီးတၢ်လၢနနလီၤဒီးဘဲ, တၢ်လၢဒုးအိၣ်ကိးဘၣ်ဒီး, ဝံၣ်ဝံၣ်လီၤဒီးဝဲ, မ့ၢ်, နနဝံၣ်ဝံၣ်လီၤတံၢ်ကျါ, ဖးန့ၣ်, လီၤတံၢ်ကျါလီၤ, လီၤတံၢ်ကျါ, က့ၤဆၢမးလီၤဘဲ, ဒီပုၢ်ဝဲၢ်, က့ၤဒ်န့ၣ်နဲလီၤတနံၤညါ. ထီၣ်အါထီၣ်လံ, အဝဲမတၤ, ဒီပုၢ်ဝဲၢ်လၢတၢ်လူၢ်တၢ်ကြီဒီး အါထီၣ်လံက့လီၤ, မ့ၢ်ဟဲလီၤကမီၤ, ဖးန့ၣ်လီၤယၤ, ဖးန့ၣ်, လဲၤယမုၢ်ဂၤ, ဖဲအိၣ်နံၤဒီး ပှၤညီစၢ်ကိးဂၤလီၤနီၤကမီၤနီၤ, နံၤညါဒုးဖးန့ၣ်ယၤနီၤ, ပလဲၤမုၢ်ဂၤအိၣ်နံၤ ပထံၣ်, လဲၤဒီးပမုၢ်ဂၤသၢဂၤလွံၢ်ဂၤ, ပထံၣ်ဒီပုၢ်ဒီဝဲၢ်တဂၤလဲၣ်. ဒီးမုၢ်ဂၤ, ဘျီဒံးတံ, ဘျီဒီးကၠီနီၣ်အံၤဘၣ်ကဲး တၢ်မ့ၢ်အသုးက့လၢဝဲပၢ်, ညါပလဲၤလီၤပပှဲၤန့ၣ်, လၢမ့ၢ်တိအဟးပူၤညါ, တၢ်မ့ၢ်ကိးတိတီၢ်လၢဒီဒူၣ်, အဃုအမုာ်မးကမီၤနီၤ, မုာ်မး, ဃုအမ့ၢ်ဘၣ်န့ၣ် ဃုမုာ်ဒီနံၤလီၤဒီးဘဲ အိၣ်ဒီးအဘၣ်အတီၤကွဲးကွဲးန့ၣ်, လူအိၣ်တန့ၢ်မး, ဘၣ်လၢနီၢ်ခုမိၢ်အဒၢနီၢ်ခု, ဖဲန့ၣ်ခါမးပှၤ ယလဲၤထၢဒ်အီၤ, တနံၤန့ၣ်တမၢဒီး, ဖးန့ၣ်နီၢ်ခုမိၢ်နီၤ, သးခုဘၣ်ညါ, သးခုမး, ဖဲန့ၣ်ကတၢ်တူၢ်ငါတနံၤတပီၤဒ်လဲၣ်, ပီၢ်ဟးပီၢ်ခံဆံအီၤယၤန့ၣ်လီၤ. ပလဲၤထၢခံဝီ, တကျဲယၤဘိၣ်သံ, တၢ်ဝီန့ၣ်ဘိၣ်သံနီၢ်ကီၢ်ကၢ်လီၤတဝဲ, သံဒုးအိၣ်မုာ်ဝဲလဲၣ်က့ၤဘၣ်, ဆိကမိၣ်သံ, အမ့ၢ်တကျဲအံၤနၤလၢနထၢကုၢ်န့ၣ်, ယလဲၤထၢမုၢ်ဘၣ်ဟီန့ၣ်, ဃိးပီၢ်ဘျဲၣ်, ယလဲၤထၢလီၤမုၢ်ဘၣ်ဒီးန့ၣ်လီၤခံပီၢ်ဘျဲၣ်, ဒီး မ့ၢ်တကျဲအံၤယၤ, တၢ်မနုၤဟံၣ်ဘၣ်, အကွဲးမ့ၢ်ဘၣ်တခီခီ ဘၣ်ကလီလၢာ်နီၤ ခုမနီၤ. န့ၣ်ဘၣ်အကတၢၢ်တၢ်ဘျီန့ၣ်, တၢ်ပှၤပှဲၤကျဲမုၢ်ခိၣ်တပူၤ 40 ယၤန့ၣ်, ဖဲန့ၣ်ခါ, 30, 40 ယၤန့ၣ်မး. ဟါခါအံၤတပူၤ 70 ညါနီၤ. ဒိၣ်မးန့ၣ်ညါတပှဲၤ. ပီထီၣ်န့ၣ်န့ၣ်, ပီထီၣ်စီၤ, မ့ၢ်, ဝံၤမး, မ့မ့ၢ်လၢ ယမုၢ်ဂၤမုၣ်အတၢ်ကျါ, အသူဝဲလၢတၢ်သးပှၢ်ထီၣ်, အက့ၢ်ပသိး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 , အဝဲဒၣ်ဝံၣ်မးကဲတၢ်, ဝံၣ်သိးလီၤဆံး တဲဒၣ်မၤသးအကမူၣ်ကမူၣ်မး, အဝဲဒၣ်ဝံၣ်ဒ်န့ၣ်ဟီ အဘီၣ်န့ၣ်အီၣ်ဝံၤအဝံၤ, တၢ်မ့ၢ်တၢ်ဝံၣ်တလၢတီၢ်ပှၢ်ဘၣ်မး မ့ၢ်, ဝံၣ်လီၤတ့ကျးဒီးဝဲဒ်ထီၣ်ကလီၤကိးဟီဒီးလံ, အညါကလၢ ယကလီၤ, ယၤ, ဝံၣ်ကိးမး, လၢဝဲ ဘဲမး, တၢ်အီၣ်တနံၤလီၤတံၢ်ကျး, လီၤတံၢ်ကျးဒီးဝဲဖးန့ၣ်လီၤ, မ့ၢ်, ဝဲ, ယတဲကဒီး, မ့ၢ်ခီဒီး ခုမိၢ်တမံၤကသ့ၣ်တမံၤဘၣ်သ့ၣ်ဒီး ခါခါဒီး, ဖးန့ၣ်လီၤယၤ, ဖးန့ၣ် နၣ်ရံၣ်ကီးန့ၣ် နၢ်ဟူဝဲ, မံတဘျဲဘၣ်. တၢ်မံဘျဲဘၣ်မၤတဘၣ်နီၤ. မ့ၢ်ကိးယၤဘၣ်ယမံဒံး. ပှၤစဲးဝဲလၢတီၤတုဘျီခါ အဘျ့မးတဂ့ၤဘၣ်ဒီးဝဲ. ဘဲကိးမီၢ်. ဖဲဒၣ်တၢ်လီၢ်ခံကဲးမး, ဘျ့တဂ့ၤဘၣ် စးဝါန့ၣ်ဒီး ဝံၣ်ဝံၣ်လၢနီၤ ဆိကမိၣ်ဒံး. ဖးန့ၣ်အဆၢမး, ဆၢကွဲး, sorry လီၤနီၤ, မ့ၢ်ညါတၢ်အီၣ်ဝံၣ်ကလဲာ်ဒီးပှဲၤ တၢ်ပ့ၤနီၣ်ဖိ တၢ်ပ့ၤနီၣ်မါလၢကၠီ, တၢ်ပ့ၤနီၣ်သ့လၢတၢ်အဲၣ်တၢ်ကွံလီၤမ့ၢ်ဘၣ်, တၢ်လၢတၢ်အဲၣ်တၢ်ကွံဒီး တၢ်ပ့ၤနီၣ်တန့ၢ်ဘၣ်. မုၢ်ကီၢ်ကၢယၤ, မုၢ်ကီၢ်ကၢ, ဝံၣ်မးဒီး, ဝံၣ်မး, ဘီၣ်ထံးဒီးကုၢ်ဒီးတၢ်ဒိးတၢ်ဒၣ်အံၤ, လဲၤတပှၢ်လီၤဝဲ, ပှၤတဲအီၤဒၣ်လၢယိၤစဲးဒီးတၢ်လီၤ, ဖးန့ၣ်လီၤနီၤ, ဖးန့ၣ်, ဝံၣ်မးကဲလီၤဒီးပှဲၤ, ဝံၣ်မး ခိရံယါခွါတဲအီၤတၢ်ဒဲးသိးယိၤသ့ယနီၤဒဲး, ယတဲအီၤလံ, ဝဲဒီး, ယတထံၣ်လိန့ၢ်ဘၣ် တဲအီၤတၢ်နီတဘျီဘၣ် ယတကွၢ်လိနီတဘျီဘၣ် ယတဲအီၤလံတၢ်ဆိကမိၣ်လီၤမး, တမ့ၢ်အီၣ်ဘၣ်လံလဲၤပှ့ၤအီၣ်ကန့ၣ်မး, ယဆိကမိၣ်ဒံးဘၣ်ဖၢလီၤဝဲ အံသၣ်ဖလူ တၢ်ဖၢဆၢဖလူယဲလီၤ, ကန့ၣ်မး ဝံၣ်နီၢ်ခမနီၤ, ဝံၣ်ဒိၣ်မးန့ၢ်ဘၣ်ဆါဒံးကဘၣ်, မ့ၢ်ဧါ, ဖိကဒါဟီဒၣ်တဲဆီလၢ, တဲဆီလၢသ့မး, ဝံၣ်မးလၢဝံၣ်, ဝံၣ်ဒီးတံကျး ခါယမူခိၣ်တူၢ်, ကယီယီ, အတူန့ၣ်သိးလၢ, အကဲတၢ်တချံးဘၣ်ဒီး, တၢ်တချံးဘၣ်တၢ်နံၤညါ, တၢ်ဆိၣ်ဂ့ၤလီၤနီၤ. ဝံၣ်မး ဒီးတူၢ်ဘျိနီၤတဝဲ, ဆၢကွဲး, ဝံၣ်လဲၤလဲၤလီၤခုမနီၤ, ပှၤဖးန့ၣ်လီၤဒီးဝဲဝံၣ်တၢ်, ဖးန့ၣ်, ဘဲမး တခီညါဒုးကုၢ်ဒုးလီၤတံၢ်ကျးဒီးပၢ်, လီၤတံၢ်ကျး, အီၣ်ဘၣ်တကိးဘၢဘၢဒီးဝဲ, ဝံမး, အီၣ်ဘၣ်တဘျီတဘျီ ကပအီၣ်တတဲပအီၣ်တတဲဘျီနီၤ, မ့ၢ်, ကဲပအီၣ်ဘၣ်တဘျီတဘျီလၢဆိကတဲဒံး ကပအီၣ်သးခုမး, သးခုမး, ဝံမး, ဝံယၤဂ့ၤမး, အဘၣ်သ့ဘၣ်ခးတနံၤညါ လွံၢ်ပူၤပှဲၤကၠိကၠိ, ယဲၢ်ပူၤကွၢ်ခိၣ်ဒီးဝဲ, သးခုမးနီၤ, ကဲတထံၣ်ဆါလီၤ. မ့ၢ်လၢဖိဒိၣ်ဖဲ ယလဲၤထဲကုာ်ဖဲကျဲလၢ ယလဲၤကိးတၢ်ဂီၤယဲနီၤ, မ့ၢ် လၢထဲကုာ်ဟီ အဒၣ် ယထဲမ့ၢ်ဘၣ်မၤကဲကျဲဘၣ်သး လၢခဲဝဲဒၣ် အလဲၤထဲဝဲက့ၤ အလဲၤထဲဝဲလၢစိၤထါတပၤနီၤ ခီမနီၤ လၢစိၤကျိနီၤ တၢ်န့ၣ်စိၤဖိနီၤ ဘၣ်လဲၤဂီၤလဲၤကုာ် လဲၤဂီၤဘၣ်ညါဘၣ်ဘၣ် အတံၤလဲၤထဲဖဲနီၢ်ဘိလီၤတံၤန့ၣ် နကလဲၤလၢန့ၣ်ပၤဒုးအိၣ်တနံၣ်ပလဲၤဒုးအုၣ်ဖးန့ၣ်နီၤ ဖးန့ၣ် ဘၣ်ဖဲဒၢးဖိခွါယၤနီၤ ဒၢးဖိခွါ မ့ၢ်ယဲၢ်လါဃုလါလဲၣ် ဃုလါနီၤဝဲဒီး ဒီးပူၤလၢကူလဲၤထဲတကုာ်နီၤ ခီမ မုၢ်မး ထံကုာ်န့ၣ် ထီၣ်ကတၢၢ် မးတလီၤဘှံးဘၣ် လီၤဘှံးဘၣ် မ့ၢ်ကၢ်သိးယမိၢ်ပၢ် မ့ၢ်ကၢ်သိးညီဘၣ်နီၢ်နီၢ်မး ညီဘၣ်နီၢ်နီၢ်ဒီး ဒီးဒိၣ်ကၢ်န့ၣ်ဘျီ ဟးဒုးအဲၣ်ဘၣ်နီၤ ခီမနီၤ ဝံမး ဝံမး ဒီပုၢ်ဝဲၢ် ဝံမး တၢ်တဘျီသ့ဝံပှၢ်လီၤဒီပုၢ်ဝဲၢ် ဝံမး ဘဲမးလီၤတံၢ်ကျါဒီပုၢ်ဝဲၢ် အဘၣ်တကိး အဘၣ်တကိးဝံမး မ့ၢ် ကုာ်ဘီဘီဝံမး ပှၤယဲၢ်တူၢ်ဘီးက့ၣ်ဒီးအီၣ်ဘီးက့ၣ်လီၤနီၤ ဒီပုၢ်ဝဲၢ်နီၤ ဝံကိးမး ပှၤထၢကုာ်မုၢ်တပှၢ်နီၤ ခီမး မုၢ်မး လၢခီမးဒီးယၤဒုး ယၤဒုးဒီပုၢ်ဝဲၢ် ယလဲၤစံၣ်လူၤဒုးအလီၤ ယလဲၤစံၣ်ဒီးမုၢ်ဂၤအိၣ်တဒံးလီၤဒီး လဲၤမးနီၤ မုၢ်ဂၤတဲဝဲလၢချုးခံဒီး ဘၣ်ဃးဘၣ်မုၢ်ဂၤန့ၣ်ဝဲအါတမးယၤဒံး မုၢ်ဂၤလီၤတၢ်ကပၤထံၣ်ကွဲး နတုၤအထၢတလၢဝဲဂၤဟဲထီၣ် လၢလူၢ်ကုာ်ဒီးမုၢ်သးန့ၣ်ယဲ သ့ၣ်ညါလၢသးကန့ၣ်လဲၤလူၢ်ဘူးနီၤ မုၢ်မး နထဲဝဲကုာ်အါဂၤနမုၢ်တၢ် တယံာ်ဘၣ်တၢ်လူၢ်ဖးဒိၣ်ထီၣ်က့လီၤတပှဲၤ တၢ်လူၢ်ဖးဒိၣ်မ့ၢ်ထီၣ်လီၤ ပလဲၤဘၣ်တကိးလၢတၢ်လူၢ်ဖးဒိၣ် ဝဲန့ၣ်န့ၣ်မုၢ်မးနီၤ ဘၣ်လဲၤယုၢ် ဘၣ်လဲၤယုၢ် ဘၣ်လဲၤဂီၤ ဘၣ်လဲၤဂီၤ လဲၤဂီၤဘၣ်ဟးက့ၤမုၢ်ဟါ ဘၣ်လဲၤလၢ တပိၢ်တဲမိၢ်ဘၣ်စးကတၢၢ်လွံၢ်နၣ်ရံၣ် အိၣ်ထီၣ်ညီဘၣ်ဒီး လဲၤဒီးဟးက့ၤနီၤ မ့ၢ်ဘၣ်လၢ ဘၣ်လဲၤဂီၤန့ၣ်မး စးကတၢၢ်မိၢ်ဘၣ်ဟးလွံၢ်နၣ်ရံၣ် မံနီၢ်သးဘၣ်လဲၣ် မံနီၢ်နီၢ်တနီၢ်နီၢ်ဘၣ်လဲၤန့ၣ်ဆူ လၢတဘ့ၣ်မဲာ်တဲာ်နီၤ ကုာ်ကၠီဝံမး ဝံမးလီၤဝဲ တံၢ်ကျါလီၤဝဲ ဘဲကိးမီၢ် နလဲၤတဖုလၢဖုကြုးန့ၣ် တုၤလၢနလဲၤမ့ၢ်တုၤလၢကုာ်ကျါဘျီန့ၣ်ဖးန့ၣ် ပလဲၤဒီးနီၢ်ခုဖုလၢညါ ပလဲၤတုၤလၢကလးအီကျါ ဒိၣ်တၢ်လူၢ်ဖးဒိၣ်လံမး မုၢ်တဝးဒီးဝဲ ဘၢန့ၣ်ညါကွၢ် ဖးန့ၣ် နီၤ ထၢကုာ်ဒီးမ့ၢ်ပှၤတမၤဘၣ်ဘၣ် ကုာ်ဖဲညါလဲၤလဲၤ ဟ့ၣ်မ့ၢ်ပှၤနီတဝး မ့ၢ်ဘၣ်အံၤတကျၢၤဘၣ် ဖဲန့ၣ်ခါအံၤတကျၢၤဘၣ်ပှၤတဲလီၤ မ့ၢ်ပှၤလၢအကတ်စၢ ယဆိကမိၣ်သးလၢကုာ်န့ၣ် အိၣ်ဒီးဒူၣ်ကန့ၣ်လီၤမး နဆိကမိၣ်မ့ၢ်ပှၤထၢဝဲတကဲလၢၤက့ဘၣ်ညါန့ၣ်, မ့ၢ်ထၢကဲလၢၤဒီး နထၢတကဲဘၣ်ဒ့ဝဲဒ့ဂၤမ့ၢ်ဘၣ်ယဲဒီး ကၠီတၢ်လီၢ်တအါဘၣ်, လီၤတကျီလၢၤဘၣ်ညါလၢၤဘၣ်, လဲၤကၠီထၢဖိဘျဲၣ်ကျီဃီပူၤ, လဲၤကၠီဒီးဘုသးခိၣ်ဒီးဖျၢၣ် 5 ကံလိ, ဝံကိးမီဘဲကိးမီဒီး ဘဲမး, လဲၤတၢ်လူၢ်ဖးဒိၣ်တမ့ၢ်ဘၣ်တီၤန့ၢ်ဒီးဝံၤ, ဘၣ်, နီၤ, တဝံၤမးနီၤ. ဝံၣ်မးတဝဲ, ဖးန့ၣ်လီၤဝဲ, နထၢကကလါဒု, ကကလါဒု, နကဝဲတကဘၣ်ထၢဒီးလၢကတၢ်လိၣ်ဒီးဝဲမုၢ်မး, ကတၢ်လိၣ်နၤကသ့ၣ်မ့ၢ်ထီၣ်လီၤဝံၣ်သ့, ဘဲမး, ဖျၢၣ်မီဖျၢၣ်မီ အဖဲဆံးကျါနီၢ်ခိမနီၤ, ဆူလီၤဘျီလီၤလီၤ သဘိအံၤ, ဝံၣ်ကိးမီ, ဝံၣ်တၢ်လိၣ်နဘၣ်လိၣ်အံၤဘၣ်. လဲၤဃုနီၢ်ခိမိၣ် အိၣ်တန့ၢ်ခိမိၣ်နီၤ ဖဲမဟိလဲၣ်နီၤ, ပှၤန့ၣ်ဒီဒူၣ်ဒီးဖဲ, တၢ်တနံၤညါဒုး လီၤတံၢ်ကျါ, ခိမိၣ်ဒီလၢရူ ရူ ရူ ဒ်သိးဖိသၣ်ထူၣ်လီၤကလူၢ်သးန့ၣ်, ဖးန့ၣ်နီၤ, ဝံၣ်မး, ဟဲကၠီမ့ၢ်တၢ်တံၤဒဲးနီၤ, လံယၤမ့ၢ်ဃုတၢ်ဘၣ်ဟဲကၠီမ့ၢ်တံၤဒဲး, မ့မ့ၢ်ထီၣ်လၢထံခံဘျီဒီး ပလဲၤဃုလၢနီၢ်ဘိန့ၣ် ဟဲကၠီလၢဟံၣ်လီၤတဝဲ, တၢ်ယံာ်မး, တၢ်ယံာ်ဘျီဘၣ်တံၤဒဲး, မၤဒ်န့ၣ်ဘၣ်အကဲ, မုၢ်ဟါ, အပျီပူၤနဟးပျဲတၢ်တသ့ဘၣ်, တၢ်တူၢ် တၢ်တီၤညါ တၢ်တူၢ်က့ဘၣ်ယိၣ်ဒီးကလံၤဟဲနီၤ ဃုမိၢ်နီၤ, မ့ၢ်, မ့ၢ်မး, ဆၢမး, ဃုမိၢ်, နတပျးကီၢ်သူဘျဲၣ်, ဝံၣ်တၢ်, ထၢ, ထၢ, တပှၤဂၤန့ၣ်, တဲခွဲတဘျ့ဒီး, ဝံၣ်မး တဒ်သိးဃၢမံၤဖျိဘၣ် ပှၤသံသိဝဲဒၣ်က့ၤ, ဝံၣ်မးတဝဲ, တၢ်သူဘျိဝံၣ်မး, ဘဲကိးမီ, တၢ်အီၣ်တနံၤညါဒုးကွၢ်လီၤဒုးအီၣ်တဘျဲၣ်လီၤဘဲ, ဖဲန့ၣ်, ကွၢ်တၢ်အီၣ်န့ၣ်တဘျဲၣ်နီတဘျီဘၣ် မ့ၢ်နီၢ်ဃုမိၢ်တဂၤဒီပုၢ်ဝဲၢ်, ဖးန့ၣ်လီၤ. အီၣ်ဘၣ်ဘျီဒုး, လီၤတံၢ်က့ၤဘၣ်လီၤ. ဖးန့ၣ်လီၤ. လီၤမုၢ်မုၢ်အီၣ်ဝံၣ်ဝံၣ်ဒီးဖဲ, ထီၣ်ကစၢၢ်ခါဒုးခီၣ်ဘှံး, ယလဲၤက့ၤကဘျီခီၣ်ဘှံးဘျါ. တုၤလၢနဟဲက့ၤအီၣ်ဘျီန့ၣ် နက့ၤပှဲၤထးနီၢ်ကမီၤနီၤ. ဝံၣ်မး, ဘဲမး, ဝံၣ်ကိးမီၢ်ဒီးဘၣ်, ဖးန့ၣ်, ဆံဆၢမး, ဆံဆၢဆၢဝံၣ်ဝံၣ်, ဝံၣ်လီၤတ့ၢ်ကျး, ဝဲဒီးဝဲ, နနယဲလီၤနီၢ်ဃုမီၤနီၤ, ဝံၣ်ဘှါ ကွၢ်လီၤကယဲၢ်ပူၤဒုးအီၣ်ခံအဘျဲၣ်ဘၣ်, ဘၣ်ဒီးကးအီၣ်က့ၤ, ပှၤဒုးအီၣ်, မ့ၢ်မၤအီၣ်ဆၢကုယိယိဒုးအီၣ်ဘျဲၣ်ဘၣ်, ဒီးဝဲ, မၤတတဲဒီးလၢ်ဘျီဒီးအီၣ်ဒုး လဲၤသဝီဂီၢ်နီၢ်ဃုမီၤနီၤ. ဟဲက့ၤယိယိဘၣ်လၢပူၤဆံညါ, ခံဂၤန့ၣ်, ခံဂၤဘၣ်ဆံးဆံးပူၤကါ, ပူၤဆံးအီၣ်ဘျဲၣ်ဝဲဝဲ, ပှၤဝံၣ်မး, ဖးန့ၣ်လီၤတနံၤညါ, ဝဲမၤက့ၤမၤကြီတဖဲ, မၤညီညီဒီးဝံၣ်ပှၢ်က့လီၤနီၢ်ဃုနီၤ, ညီညီဖိလၢဝံၣ်ကတၢၢ်လီၤတဖဲ, ဖးန့ၣ်တနံၤညါဒုး, ဖးန့ၣ်, မ့ၢ် ပှၤဒိခိၣ်သၣ်သူးခါသ့ၣ်ဒီပုၢ်ဝဲၢ်လီၤတံၢ်ကျး ဖးန့ၣ် ကျဲတၢ်အီၣ်လၢဝံၣ်တခါယဲလီၤနီၢ်ကမနီၤ. နမ့ၢ်ဒၣ် နဒၣ် မ့ၢ်ဒၣ်ဘၣ် မ့ၢ်ဒၣ် တမ့ၢ်က့ၤမၤထီၣ်ဂၤကွံာ် မုၢ်နီၢ်ယဘၣ်လဲၤထၢမံၤဝဲ ယလဲၤကွၢ်ဒၣ်လဲၤဝဲသ့ဘၣ် သ့ဘၣ် အတဲသးလဲၤသ့ယၤတဲဒၣ် မ့ၢ်လဲၤပှ့ၤကတၢၢ်တၢၢ် မ့ၢ်လဲၤပှ့ၤကတၢၢ်တၢၢ် ထီၣ်ဃီဘိပူၤဖိဘူၣ် ပူၤဘူၣ်ဘၣ် ယကစၢ်တဂၤမးဒၣ် ဒ်ကျံၤသွံးလၢဒီး မၤတဂ့ၤ မ့ၢ်တၢ်လိာ်ကွဲ မ့ၢ်ဝဲလဲၣ် ယမုၢ်ဂၤခါတံၢ်လၢနစ့လီၤ တူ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 လီၤဒီးဝဲ ဃီကျါ တၢ်ပူၤလီၤနကျါ ဃီကျါယဃီသွါ ဃီသွါဟူးပျါဒီးဝဲ ဃီသွါန့ၣ် စီၤတၢ်ဘူၣ်ကလီၤအီၣ်ဘူၣ်ကလီၤအီၣ် ယပျံၤတၢ်ဒိၣ်ကတၢၢ် မုၢ်ဂၤလီၤကန့ၣ် တံၤလီၤကန့ၣ် နီၤ ကဖးန့ၣ် မုၢ်ဂၤတံၤကျါ မ့ၢ်နီၤ လၢယဟဲက့ၤလၢကျဲမးဒီပုၢ်ဝဲၢ်, ယဟဲက့ၤတုၤလၢဟံၣ်လံ ပမ့ၢ်တိၢ်မုၢ်ဂၤဒီး နီၢ်ဒီး ဟံၣ်ကျါန့ၣ်မး, တဲဒၣ်လၢညါမးလဲၤထီၣ်မးပှၤခီမးတအိၣ်ဘၣ် ဟးထီၣ်လၢကပၤလီၤ, ဝံၤအီၣ်ဖဲတဘု ဖးန့ၣ်နီၤ, ဖးန့ၣ်, ထးလၢညါထးကျၢၤ, ထးပျဲ, ထးခါထးပျဲ, မုၢ်မးလီၤဖဲ ပှၤလၢကပၤလၢကပၤယၤန့ၣ် ယလီၤဘူၣ်ဝဲလဲၣ်, ဝံၤဝံၤလၢကးကးလၢညါဒီး လီၤတံၢ်ကျးဒီးဝဲဖးန့ၣ်, လီၤတံၢ်ကျးလီၤ. မ့ၢ်ကတိၤတယဲၢ်ဝဲ ထံဆးနီၤ ခိၣ်မနီၤ, ကဘီဘီ, ဝံတပှၢ်ဒီးဝဲ, ဝံကိးမီၤ နတဲတၢ်တူၢ်ဘျီဆၢ, ဆၢကွဲ, နတဲတဘိနီၤ. ဆၢမးဒီး, ဒ်မၤလၢညါဒ်လီၤန့ၣ်, ညါဒ်လီၤ, တၢ်ဆံးအါဘၣ်ဟီဘိ, ဒ်န့ၣ်ဟါ အဘိဒီး, အဘိနချီမ့ၢ်ဘဲနီၤ ဒီပုၢ်ဝဲၢ်, နချီကရၢဘ့ၣ်သ့ၣ်ကါ, နချီဝဲဘဲဘဲနဆၢကွဲ, ဘၣ်လၢမၤတၢ်ဆံးတၢ်အိၣ်နီတမံၤဘၣ်ဝံၤတၢ်လီၤ, ဝံၤမး, တၢ်တူၢ်ဘျီဝံၤမး, ဘဲမး, မ့မ့ၢ်တဘဲဘၣ်ဒီး OK လီၤ. အကွဲးအယၤမး, လၢဖုန့ၣ်ဖးန့ၣ်, ဃဲမံၤဖျိန့ၣ်, ဒီးအခိၣ်ခံဖျးဘျီ ကုၢ်လၢမ့ၣ်အူပူၤလီၤအီၣ်ဝဲလီၤ, ဖုနဘိန့ၣ်, ဖးန့ၣ်လီၤ, ပာ်လၢကျါဘၣ်, ပာ်ဘၣ်ယဲ, ဝံၤမးဒီးဖဲ ဃဲမံၤဘိ, ကုၢ်အီၣ်ဘူၣ်ဝဲလဲၣ်နီၤ, အီၣ်ဘူၣ်ဘၣ်, အီၣ်ဘၣ်တၢ်ဆၢတဲာ်ဝဲဒၣ်, တၢ်တသးဘၣ်. ကီအပျံၤတီၢ်ဂၤဒီး, တၢ်ဃိဒ်လၢဘ့ၣ်အူမး, အဘ့ၣ်မိၢ်ဃီမ့ၢ်ဃ့လၢအူလၢကၠီ, ဘၣ်အဲၣ်အီၤကဒါက့ၤဝဲယၤန့ၣ်, အမ့ၢ်လၢ, တၢ်ဃိ, အဃိလၢ ဘၣ်ဃိလၢမုၢ်ဂၤဖိကွံကွံ, လၢတ့ၢ်မ့ၢ်မုၢ်ဂၤဖိကွံကွံတဖၣ်န့ၣ်, မုၢ်ဂၤဖိကွံကွံဃဲမံၤဘိကီညါဒံး, လၢ, ခုသး ခုသးခုလံၤအိၣ်ပှၢ်ပူၤဖျါန့ၣ်, ဟီတံၢ်, မုၢ်ဂၤအီၣ်ဝံတံၢ်, မ့ၢ်ဒီးမ့မ့ၢ်တၢ်မံၤညီကတဲမ့ၢ်ချ့ဒိၣ်န့ၢ်ဟံၣ်ဖၢနီၤ, နပျီန့ၣ်ကွၢ်အီၣ်တဘျဲၣ်, အီၣ်ဘၣ်ဒီးလီၤတံၢ်ကဲလီၤ, ကက နဆၢတၢ်တဘ့ၣ်လၢနအိၣ်ဘျီ နဆၢထီၣ်လၢတဘ့ၣ်ဒီးဘျီဒုးတၢ်, ဆၢကိးဘ့ၣ်ဒီးဘျီ ပကီပာ်လၢနဘ့ၣ်န့ၣ်ဒၣ်, ဘှီန့ၢ်က့ၤပှၤဘ့ၣ်ကဲဒီး, ဆၢမးဆၢဘီဒုး, ပှၤန့ၣ်နဘ့ၣ်မး, ဆၢဝဲဆၢဘီလဲလိာ်ဟဲ, ဝဲကိးမီၤဒီးဝဲ, ဘီဘီလီၤဒီးဝဲ, ဝဲတဂၤတၢ်န့ၣ်, ဘၣ်ဃုာ် အီၤ ဝံၤဒီးကးကး, မ့ၢ်စံးကလး, အီၣ်ဘျဲၣ်ဃုမး, ကးတဝီဝဲ, ကးဝီ, ပညါမ့ၢ်တဲနီၣ်ဘျဲၣ်ဒုး, နသူဘၣ်လၢၤဘၣ်, ဖးန့ၢ်ဒီးဝဲဖးန့ၢ်, ဝံၤမး တံၢ်ကျး, ဝံၤကိးမီၤဒီးဝဲ, ဝံၤဝံၤလီၤ ဟဲနၤကတၢ်ဝံၤလီၤ, နမၤဒ်အံၤ, ပှၤတၢ်လၢဒီး, တံၢ်ကျးဒီးပဝဲ တနံၤအံၤဒုး, အန့ၣ်, ဝံၤဝံၤဒီးကးကး, ယဲၢ်ဆိ, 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 ဝံၤလီၤတံၢ်ကးလီၤတံၢ်, တဟ့ၣ်ကျီပယဲၢ်အီၣ်ဆါလီၤဆ့လီၤ, ကအီၣ်ဒုးမုၢ်လီၤတံၢ်, တံၢ်ကျး ပှၤမုၢ်ပှၢ်နီၤ, မ့ၢ် ပှၤနဝဲ, ကမုၢ်နုာ်အီၣ်ဝံၣ်တနံၤအဖးန့ၣ်, မုၢ်မးနီၤ, မုၢ်မး, လၢတဟါညါ, ကလဲၤလၢအီၣ်ဘၣ်ကိးလၢဒ့ၣ်တဝဲ, ဖဲမဟါဒ်လဲၣ်လၢပျးပျး, အကလီၤဘၣ် မူခိၣ်တကၠိဘၣ်, မုၢ်ဘၣ်လီၤဒီးမူခိၣ်ကၠိနီၤ ဃုမနီၤ, ညါမ့ၢ်လဲၤလၢအီၣ်ဒ့ၣ်ဒုး ဘၣ်လဲၤဆိတဂၤ ဘၣ်မၢခုမိၢ်, အဲၣ်ဒံးဆိတၢ်ဂီၤမူ, ခဲန့ၣ်မုၢ်ဘၣ်ထီၣ်ဒီးကယီကယီ, တၢ်အီၣ်ဒုးလၢကီးခါဒီးဝဲ, တၢ်အီၣ်ဒုးတနံၤညါဒုး, ယိခိၣ်သၣ်သိးဒုးကျါနၤဒီးဝဲ, မိၢ်က့ကၠီကျါနၤ, တၢ်ဃိထံဒီးကျါနၤနီၤ, မုၢ်ဂ့ၤထံဒီးကျါနၤ, ကျါနၤ, ဝံၤဝံၤဒီး, တံၢ်ကျးလီၤ, တၢ်အဲၣ်မီကျါနၤ, တၢ်အဲၣ်ဒုးလၢတန့ၢ်ဘၣ်, ဘၣ်အိၣ်ယၤန့ၣ်မၤလၢကျါနၤယဲဒုးပ့ၢ်လၢၤဘၣ်ဝဲဒုး, တီကဘံၣ်တကဲဘၣ်, ကဲဒီးဖုတဝဲဒီးတံၤယါဒုးဃုဃါမုာ်မးနီၤ, ဒီးအီၣ်ဝံၤလံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကွၢ်တၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီဒၣ်တပာ်စၢၤမုၢ်ခိၣ်နီတစဲးဒီးဝဲနီၤ, ကိး like ကိး share နမူတကိးခွါလီၤ subscribe န့ၢ်ပှၤနီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีค่ะ.